ကဲ ကဲ ကဲ, ဂီၤနံၤဟါနၤလၢအဂ့ၤ ဒီပုၢ်ဒီဝဲၢ်ခိၣ်နၢ်သရၣ်သမါ ဃုာ်ဒီးပှၤဒိကနၣ်တၢ်ဖိကိးဒံနီၢ်ဂၤဒဲးနီၤ, ဒီးလၢဆၢကတီၢ်နၣ်ရံၣ်ခဲအံၤဒုး ကတိၤလီၤကဒီးသးဒီး Karen Story Entertainment ကဒီးလံနီၤ. ပှၤတဟဲတဲဘၣ်တၢ်လၢပျၢၤလၢၤဘၣ် န့ၢ်လၢသၢသီလွံၢ်သီယဲၢ်သီလံနီၤ. အဝဲဒၣ်ဒီးခဲန့ၣ်ဒုး ကဟဲတဲဒီးတၢ်လၢပျၢၤလၢအသီတယုၢ်ဒီးနၤနီၤ ဒီပုၢ်ဒီဝဲၢ်သ့ၣ်. ဒီးတၢ်လၢပျၢၤလၢယကတဲအီၤလၢအသီတယုၢ်န့ၣ် ခဲန့ၣ်မ့ၢ်ဝဲဒၣ်အခိၣ်တီန့ၣ်နီၤ. မုၢ်ဃါမုၣ်လၢဟဲအိၣ်ဖျဲၣ်ထီၣ်လၢဝၣ်ပီၤပူၤတဂၤနီၤ. မုၢ်ဃါမုၣ်လၢဟဲအိၣ်ဖျဲၣ်ထီၣ်လၢဝၣ်ပီၤပူၤတဂၤနီၤ. ဒီးတၢ်လၢပျၢၤတယုၢ်ဒုးဒီး ဒီပုၢ်ဝဲၢ်တနီၤနီၤဒုးဒီး ကနၢ်ဟူဘၣ်ဝဲလံဧါဒုး တသ့ၣ်ညါဘၣ်နီၤ. ဒီးပကဒိကနၣ်သကိးပၠးဘၣ်ဒီးနီတထံၣ်ဒီးနီၤ. ဒီးတၢ်တဲဝဲဒၣ်လၢပျၢၤန့ၣ်နၤနီၤ, အဝဲဒၣ်ပှၤဒီမါဝၤအိၣ်ဝဲဒၣ်ခံဂၤနီၤ. ပှၤဒီမိၢ်ဝၤခံဂၤန့ၣ်နီၤ အသုထီၣ်ပှၢ်ဖးယံၤဖးထၢလံနီၤ. ဒီးပှၤဒီမိၢ်ဝၤခံဂၤန့ၣ် တခီမ့ၢ်လၢအသုထီၣ်ပှၢ်န့ၣ်နီၤ ဖိတအိၣ်ဝဲနီတဂၤဘၣ်. ဒီးအသုဒီမါဝၤခံဂၤန့ၣ် လီၤကီဖိဘၣ်ညါ တန့ၢ်ဘၣ်ဖိဘၣ်နီၤ. ဒီးဟးမၤဝဲဒၣ်လၢပကတဲသိး ဟးဒွးကွၢ်ဝဲဒၣ်လၢအံၤလၢဘၣ် ဟးစံၢ်ဝဲဒၣ် ဟးဃုအီၣ်ကသံၣ်နီၤ, ပကတဲဟးအီၣ်ကသံၣ်ဖီၣ်ကသီဖီၣ်နီၤ, မၤဝဲဒၣ်ဆူအံၤဆူဘၣ် မၤဝဲဒၣ်အကလုာ်ကလုာ်ဒ်သိးကဒိးန့ၢ်ဘၣ်အဖိန့ၣ်နီၤ. ဘၣ်ဆၣ်သနာ်က့သ့ၣ်န့ၣ်နီၤ အမါန့ၣ်တဒၢထီၣ်ဘၣ်နီၤ. ပကတဲဒီးပှၤဒီမါဝၤခံဂၤန့ၣ် တဒိးန့ၢ်ဘၣ်ဖိဘၣ်နီၤ. ဒီးပကတဲန့ၣ်နီၤ သုဒီမါဝၤခံဂၤန့ၣ်ဟီဒုးဒီး ပကတဲအိၣ်လၢကစၢၢ်ခိၣ်ကလိကျါ ဒီးဖံးအီၣ်မၤအီၣ်တၢ်လၢကစၢၢ်ခိၣ်ကလိကျါလီၤ. ပှၤဒီမါဝၤခံဂၤန့ၣ်န့ၣ် ဖံးအီၣ်မၤအီၣ်တၢ်ဒုးဒီး တမ့ၢ်မၤအီၣ်တၢ်လီၤတိၢ်လီၤဆီနီတမံၤဘၣ်, အိၣ်မၤအီၣ်ကျီ သူၣ်အီၣ်ဘု, ပကတဲဖံးအီၣ်မၤအီၣ်တၢ်မုၢ်ဆ့ၣ်မုၢ်ဂီၤနီၤ. ဒီးပကတဲဒီးအိၣ်လၢကစၢၢ်ခိၣ်အီၤဒုးဒီး လၢကဖံးအီၣ်မၤအီၣ်တၢ်လီၤတိၢ်လီၤဆီဂုၤဂၤတအိၣ်နီတမံၤနီၤ. ဒီးပကတဲပှၤဒီမါဝၤခံဂၤန့ၣ်နီၤ အဝၤတဂၤန့ၣ် ဘၣ်တနံၤန့ၣ်နီၤ အဝဲတဲဘၣ်န့ၢ်အမါန့ၣ်, မါဧၢ, တၢ်တနံၤညါအံၤန့ၣ် ယကလဲၤထီၣ်ကျီဝၣ်ဝၣ်လၢထံခံလၢကစၢၢ်ခိၣ်မးနီၤ. အဃိသတးန့ၣ်ဒီး ယကလဲၤထီၣ်ဃုကျီဝၣ်ဝၣ်လၢကစၢၢ်ခိၣ်န့ၣ်ဒီး ယကဟဲက့ၤတ့လီၤဝဲအဝဲဒဲအခိၣ်မးနီၤ. ပကလၢတၢ်တနံၣ်ညါလၢတၢ်ကစူၤလီၤဒီး ပကဘၣ်ဃုကျီဝဲဒၣ်တိၤဖိခီၣ်မနုၤလၢသီဝၣ်လၢသီလၢပကဒုးလီၤက့ၤဝဲဒၣ် ပဟံၣ်ခိၣ်ဒဲခိၣ်မး. အဃိသတးန့ၣ်ဒီး တၢ်တနံၤညါအံၤဒီး ယကလဲၤထီၣ်ဃုကျီဝၣ်ဝၣ်လၢထံခံလၢထံခံထံနၢ်လၢကစၢၢ်ခိၣ်တထံၣ်နီၤ. အဝဲတဲဘၣ်န့ၢ်အမါန့ၣ် ဒီးပကတဲဒီး အမါတဲန့ၢ်အီၤဒီး နလဲၤဒီးနလဲၤယၤနီၤ. ဒီးဖဲန့ၣ်ဒီး ပကတဲ အဝဲဒၣ်ဖါတံၢ်န့ၣ် တၢ်ဖုပှၢ်န့ၣ် အဝဲကၠီၤလီၤဒီးအဃဲၤတဘ့ၣ်လီၤဒီး ဝံၤလီၤဒီး ထၢၣ်တဖျၢၣ်ဒီးခိၣ်မီၤတဘ့ၣ်လီၤ အဝဲကၠီၤလီၤဒီးဃဲၤဘ့ၣ်လီၤ လဲၤထီၣ်ဝဲဒၣ်လၢထံခံလၢကစၢၢ်ခိၣ်ကလိကျါန့ၣ်လီၤ. လဲၤဃုကျီဝဲဒၣ်ဝၣ်န့ၣ် ဒီးဖါတံၢ်တဂၤန့ၣ်နီၤ အဝဲလဲၤထီၣ်ဝဲလၢထံခံဘျီန့ၣ်နီၤ လဲၤတုၤဝဲလၢဝၣ်ကျါတဘျီန့ၣ်ဧါနီၤ အဝဲန့ၣ်လူၤဃုကျီဝၣ်လီၤနီၤ ဖဲညါန့ၣ်ဒုး ဒီးဖဲလၢအဝဲလဲၤဃုကျီဝၣ်အဆၢကတီၢ်န့ၣ်နီၤ ဃုကျီဝဲဒၣ်ဝၣ်တဘိတဘိဘျီဒုးန့ၣ်နီၤ ကွၢ်ဝဲဒၣ်လၢဝၣ်အကျါတဘိန့ၣ်နီၤ ဝၣ်တဘိန့ၣ်အကပီၤနၤဧၢနီၤ ဝၣ်တဘိန့ၣ် ဒီးဝၣ်တဘိအံၤဒီးကပီၤဒီးလီၤဆီနီၤ ဝၣ်တဘိမ့ၢ်ဝၣ်မနုၤလဲၣ်နီၤ ဖါတံၢ်တဂၤန့ၣ်ဆိကမိၣ်ဝဲဒၣ် ဒီးကွၢ်ကွၢ်ဝဲဒၣ် ဝၣ်တဘိလီၤဆီန့ၣ် သးကဘၣ်ကျီပၠးဝဲတထံၣ်နီၤ မ့ၢ်ဝၣ်တဘိမ့ၢ်ဝၣ်မနုၤလဲၣ် အကပီၤလၢဝၣ်ကျါန့ၣ်လီၤဆီနၤနီၤ ဝၣ်တဘိ ဒီးဖဲန့ၣ်န့ၣ်နီၤ ဖါတံၢ်တဂၤန့ၣ် အဝဲကျီတဲာ်ဝဲဝၣ်တဘိန့ၣ်ဖျါလီၤနီၤ အဝဲကျီဝဲဒၣ်ဒီးအဃဲၤ တုၤလၢအဝဲကျီတဲာ်ဝဲဒၣ်ဝံၤလီၤဒုးန့ၣ်နီၤ ဝၣ်တဘိန့ၣ်တဲာ်လီၤန့ၣ်နီၤ ဝၣ်တဘိန့ၣ်ကိးန့ၣ် ဟဲထီၣ်ဒီးတၢ်ဖိသၣ်ပိာ်မုၣ်ဖိတဂၤနီၤ ဘျီဒုးန့ၣ် အဝဲကွၢ်ဝဲဒၣ်လီၤ ဝ့ၢ် ဒီးတၢ်အံၤ တၢ်လီၤဆီရၤလဲၣ် ဒီးတၢ်အံၤ ကျီတဲာ်ကွၢ်ပူၤဒီးထံၣ်လၢတၢ်ဖိသၣ်ပိာ်မုၣ်ဖိတဂၤ တၢ်မ့ၢ်မ့ၢ်တၢ်နီၢ်ကီၢ်အံၤဧါ မ့ၢ်တၢ်မံမီၢ်ဃီဧါ အဝဲတဲဝဲဒၣ် ဘျီန့ၣ်လီၤ အဝဲတယာ်တၢ်တဘၣ်ဘၣ်နီၤ ဘျီန့ၣ် အဝဲကွၢ်ဃီၤဒၣ်လၢဝၣ်ပီၤဘျီန့ၣ် အဝဲထံၣ်ဝဲဒၣ်လၢ တၢ်ပိာ်မုၣ်ဖိတဂၤဘျီန့ၣ် အဝဲကွၢ်ဒၣ်လီၤ တၢ်ပိာ်မုၣ်ဖိတဂၤန့ၣ် တဲဘၣ်န့ၢ်ဖါတံၢ်တဂၤန့ၣ် တံၤ နံၤလၢအဂ့ၤနီၤ တၢ်ပိာ်မုၣ်တဂၤတဲဘၣ်န့ၣ် ဟ့ၣ် ဒီးဖဲန့ၣ်ဖါတံၢ်တဂၤန့ၣ် တယာ်တၢ်တဘၣ်လၢၤဘၣ်နီၤ ဒီးတၢ်ဖိသၣ်ပိာ်မုၣ်ဖိတဂၤ ဟဲတဲယၤလၢနံၤလၢအဂ့ၤဧါ ဘျီန့ၣ် အဝဲတယာ်တၢ်တဘၣ်လၢၤဘၣ် လီၤဒီး အဝဲကွၢ်လီၤဒီး တုၤလၢတၢ်ပိာ်မုၣ်ဖိတဂၤတဲဘၣ်နံၤလၢအဂ့ၤဘျီဒုးန့ၣ်နီၤ တဖျဲညါန့ၣ် အဝဲဟံးလီၤန့ၢ်တၢ်ပိာ်မုၣ်ဖိတဂၤဃဲ ဘျီဒုးလီၤ အဝဲကွၢ်ဃီၤဝဲဒၣ် တၢ်အံၤဒုးမ့ၢ် တၢ်ဟ့ၣ်သါသ့ဘၣ်ဒီး ဒီးယဒ်ယဖိတအိၣ်ဘၣ်ဒီး ကမ့ၢ်တၢ်ထံတၢ်တီကစၢ်ဟ့ၣ်သါယၤဖိမုၣ်ဖိဧါသ့ဒီး အဝဲဆိကမိၣ်လီၤဝဲဒၣ်လၢအသးပူၤနီၤ. ဘျီဒုးန့ၣ် အဝဲပၢနုာ်လီၤဃာ်ဝဲလၢအထၢၣ်ပူၤဃဲနီၤ. ဘျီသးနာ်က့သ့ၣ်န့ၣ် အဝဲန့ၣ် အတၢ်ဆိကမိၣ်အိၣ်ကန့ၣ်လီၤ, မ့ၢ်တၢ်အံၤမ့ၢ်တၢ်မနုၤလဲၣ်နီၤ, မ့ၢ်အဝဲဒၣ်တၢ်ဂ့ၤတၢ်ဝါ တၢ်ထံတၢ်တီကစၢ် အတၢ်ဟ့ၣ်သးတမံၤမံၤလီၤ ကဘၣ်မ့ၢ်. ဘျီန့ၣ် ဖဲန့ၣ်ဒီးအဝဲစဲးကျိးဒီးဝၣ်တဘိဒီးနီၤ. ဒီးဖဲန့ၣ်ဘျီဒုန့ၣ် အဝဲစဲးကျိးဒီးဝၣ်တဘိလီၤန့ၣ်ဧါနီၤ, အဝဲကျိးဒီးဝၣ်တဘိန့ၣ် တဲာ်လီၤဒုန့ၣ် အတၢ်ဟဲလီၤတဲာ်ဒီးလၢ ထူလၢစ့အီၤနီၤ. ဟ့, ဒီးအဝဲဖျဲညါန့ၣ် အဝဲကျိးလီၤဒု တၢ်ဟဲလီၤတဲာ်လၢထူလၢစ့လီၤဝ့ၢ်, တၢ်အံၤမ့ၢ်မ့ၢ်တက့ၢ်ဧါ တၢ်အံၤ အဝဲဆိကမိၣ်လီၤဝဲဒၣ်. ကျိးဝၣ်ဒီးတၢ်တနံၤညါလီၤတိၢ်လီၤဆီတဂၤလံ. ကျိးဟးဃုကျိးဝၣ်ကိးနံၤကိးနံၤဒီး တတိၢ်န့ၢ်တၢ်ယၤလၢတၢ်တနံၤညါအံၤ ကျိးဝၣ်လီၤတိၢ်လီၤဆီနၤ, တၢ်မၤသးလီၤဆီနၤနီၤ အဝဲဆိကမိၣ်လီၤဝဲဒၣ်. ဒီးဘျီဒုန့ၣ်ဒီး ထံၣ်ဝဲဒၣ်လၢထူလၢစ့လီၤဒုဒီး ဆိကမိၣ်ဝဲဒၣ် အါ တၢ်ဒုးကဘၣ်မ့ၢ် တၢ်ထံတၢ်တီကစၢ်ဟ့ၣ်လီၤ တၢ်လုၢ်ဒိၣ်ပှ့ၤဒိၣ်လၢ ဖိသၣ်ပိာ်မုၣ်ဖိတဂၤအဂီၢ်လီၤ, ဒ်သိးလၢယကဘၣ်က့ၤကွၢ်လုၢ်ဒိၣ်လီၤအဂီၢ်နီၤ. ဒီးဖဲန့ၣ်ဘျီန့ၣ် အဝဲထၢလီၤဝဲဒၣ်ထူစ့တၢ်တပၣ်န့ၣ်နီၤ. လီၤဝဲကၠီၤဃာ်ပနုာ်ဝဲလၢထၢၣ်ပူၤဃဲ, ဘျီန့ၣ် အဝဲစဲးကျိးဒီးဝၣ်တဘိဒီး ဝဲကျိးဒီးဝဲတဘိဒီး ဝၣ်ဘိန့ၣ်တိၤဖြၣ်ဘျီဒီး ဝၣ်ပိာ်ကအိၣ်န့ၣ် ဟဲလီၤဆံၣ်ဒီးလၢတၢ်မျၢ်ပလဲသ့ၣ်တဖၣ်ဒီး ဝ့ၢ်တဖျၢၣ်ညါန့ၣ်ဒုး ဝဲတယာ်တၢ်တဘၣ်လၢၤဘၣ်နၤ. ဖုပှၢ်န့ၣ် အဝဲတဲဝဲဒၣ် ဝ့ၢ်တၢ်အံၤဒီးကျိးဘူၣ်လၢၤဘၣ်လံ, ကျိးပှဲၤဘၣ်လံဧါ, ကျိးတဘိဟဲလီၤတဲာ်တမျိုး, ကျိးတဘိဟဲလီၤတဲာ်တမျိုး, ယဒုးကျိးအါတဘူၣ်လၢၤဘၣ်နီၤန့ၣ်. ပှၢ်တဖျၢၣ်ညါန့ၣ် ပကတဲဖါတံၢ်န့ၣ် အဝဲတယာ်တၢ်တဘၣ်လၢၤဘၣ်နီၤ. ဖဲန့ၣ်ဘျီဒုး အဝဲပာ်လၢသးပူၤတၢ်ဒုး ကမ့ၢ်ဒၣ်လၢ တၢ်ထူးတၢ်တီၤဝဲဒုး ကဘၣ်မ့ၢ်ဒၣ်လၢဖိသၣ်မုၣ်ဖိတဂၤအဂီၢ်လီၤမး, လၢပကဘၣ်ကတဲာ်ကတီၤတၢ်လၢအဂီၢ်ဒီး ကဘၣ်လုၢ်အီၣ်လုၢ်အီမးနီၤ. ဒီးဖဲန့ၣ်ဘျီဒုန့ၣ် လီၤဒုန့ၣ် အဝဲဟံးလီၤဝဲဒၣ်တၢ်ထူးတၢ်တီၤသ့ၣ်တဖၣ်လီၤ, ပကတဲဟံးလီၤဝဲဒၣ်လၢတၢ်မျၢ်ပလဲလၢဂ့ၤလၢဝါသ့ၣ်တဖၣ်န့ၣ်သ့ဖဲန့ၣ်, အဝဲဟံးလီၤဝဲဒၣ်လီၤဝဲဒီး ပှံဝဲလၢထၢၣ်လီၤဒီး အဝဲက့ၤကၠီၤဝဲဃဲနီၤ. ဖဲန့ၣ် အဝဲတစဲးကျိးဝၣ်လၢၤဘၣ်. အဝဲကၠီၤလီၤဝဲဒၣ်ဒီးထူစ့ဒီးလၢတၢ်မျၢ်ပလဲတဖၣ်န့ၣ်ဘျီဒီး အဝဲကၠီၤလီၤဝဲဒၣ်ဖိသၣ်မုၣ်ဖိတဂၤဘျီန့ၣ် အဝဲက့ၤဝဲဒၣ်လၢအဟံၣ်န့ၣ်လီၤ. ဒီးတဖျၢၣ်ညါန့ၣ်န့ၣ်နီၤ အဝဲက့ၤဝဲဒၣ်လၢဟံၣ်ဘျီဒုန့ၣ် က့ၤတုၤလၢဟံၣ်ဘျီန့ၣ် အဝဲတဲန့ၢ်အမါန့ၣ်, မါဧၢ, တၢ်တနံၤညါ သးလဲၤဃုကျိးဝၣ်ဒီး သးလဲၤကျိးဝၣ်ဒီး သးထံၣ်လၢတၢ်လီၤတိၢ်လီၤဆီတၢ်မၤသးတခါနီၤ. သးလဲၤကျိးဝၣ်တတၢတဘိန့ၣ်ဧါ, သးကျိးတဲာ်ဝၣ်တတၢတဘိန့ၣ်ဒီး ဟဲ ပကတဲဝၣ်တဘိန့ၣ်ကပီၤနီၤ, အကအိၣ်ဖျါကပီၤလၢကပီၤကျံၤကျုၤဘျီဒုန့ၣ် ဖျါအသးမုၢ်တၢ်ကပီၤဘျီဒုန့ၣ်ဧါနီၤ, သးကျိးတဲာ်ကွံာ်လီၤဒုန့ၣ် ဟဲ လၢဝၣ်ပိာ်ကအိၣ်န့ၣ် ဟဲဖျါထီၣ်လၢ အဝဲဒၣ်ဖိသၣ်မုၣ်ဖိတဂၤမး. အဃိသတးန့ၣ် ခဲန့ၣ်န့ၣ် ယဟဲက့ၤကၠီၤဝဲဒၣ်ဖိသၣ်မုၣ်ဖိတဂၤအံၤနီၤ, အဝဲတဲဘၣ်န့ၢ်အမါန့ၣ်. ဘျီဒုန့ၣ် ပှၢ်အမါန့ၣ်သူၣ်ခုသးခုနီၤ. ဘျီဒုန့ၣ်လီၤန့ၣ် အမါတဲဘၣ်န့ၢ်အီၤန့ၣ်, အါ တၢ်အံၤဒုး တၢ်ဂ့ၤတၢ်ဝါလီၤသ့ဒီး ပလီၤကီပဖိဖးအံၤလံ, ပတန့ၢ်ဘၣ်ဖိနီတဂၤဘၣ်အံၤဒုးဒီး ခဲန့ၣ်ဒုး ပန့ၢ်ဘၣ်ဖိသၣ်မုၣ်ဖိတဂၤဒုး တၢ်ဆိၣ်ဂ့ၤဆိၣ်ဝါ တၢ်ဂ့ၤတၢ်ဝါဖးဒိၣ်လီၤနီၤ. ပန့ၣ်နီၤ ပကတဲ တၢ်ဖုပှၢ်အမါန့ၣ်တဲဘၣ်န့ၢ်အဝၤန့ၣ်န့ၣ်, ဒီးဘျီဒုန့ၣ်ယါ အဝဲတဲဘၣ်န့ၢ်အဝၤဘျီဒုဒီး ပကတဲဒီးတၢ်အံၤ အဝၤတဲဘၣ်န့ၢ်အပှၤတၢ်ဒုး ကဘၣ်မ့ၢ်တၢ်ဆိၣ်ဂ့ၤဆိၣ်ဝါတၢ်ဂ့ၤတၢ်ဝါဖးဒိၣ်လီၤ. ပလီၤကီဖိမုၣ်ဖိခွါဖးယံာ်လံနီၤ, ပတန့ၢ်ဘၣ်ဖိမုၣ်ဖိခွါနီတဘျီဘၣ်, ပတန့ၢ်ဘၣ်ပဒံၣ်ပဖိနီတဂၤဘၣ်. ခဲန့ၣ်ဒုး ပန့ၢ်ဘၣ်ဖိသၣ်မုၣ်ဖိတဂၤဒုး ပကွၢ်လုၢ်ဒိၣ်လီၤက့ၤအီၤဒုးဒီး တၢ်ဂ့ၤတၢ်ဝါတၢ်ဆိၣ်ဂ့ၤဆိၣ်ဝါဖးဒိၣ်လီၤနီၤ. ဒီးလၢပမ့ၢ်ကွၢ်လုၢ်ဒိၣ်လီၤက့ၤဖိသၣ်တဂၤဒုးဒီး ခါဆူညါဒုးဒီး ပှၤလၢအကွၢ်လုၢ်က့ၤဝဲကအိၣ်ဝဲနီၤ, ပှၤလၢအကွၢ်က့ၤဝဲလၢတိစၢၤမၤစၢၤက့ၤပှၤနီၤ. ဒီးဘျီဒုန့ၣ်နီၤ ပကတဲဝဲဒီမါဝၤခံဂၤန့ၣ် ကွၢ်လုၢ်ဒိၣ်လီၤက့ၤဝဲဒၣ် မုၣ်ဃါမုၣ်ဖိ ဖိသၣ်မုၣ်ဖိတဂၤန့ၣ်နီၤ. ဒီးဖဲန့ၣ်န့ၣ်နီၤ ဖိသၣ်မုၣ်ဖိတဂၤန့ၣ်ဒီး ပကတဲဝဲဒီမါဝၤခံဂၤ မုၢ်ဂၢ်ဖါတံၢ်ခံဂၤန့ၣ် ကွၢ်လုၢ်ဒိၣ်လီၤက့ၤအီၤ ပကတဲတဆီဘၣ်တဆီ ပကတဲထီၣ်ဖျဲးမးလၢ 2 နံၣ် 3 နံၣ်ဘျီဒုန့ၣ်ယါနီၤ, မုၣ်ဃါမုၣ်ဖိန့ၣ်နီၤ ပကတဲမုၢ်ဂၢ်ဖါတံၢ်ခံဂၤန့ၣ်နီၤ တဲဘၣ်န့ၢ်လီၤအသးန့ၣ်, ဒီးဖိမုၣ်ဖိတဂၤဒုး ပကဘၣ်ဟ့ၣ်န့ၢ်အမံၤဧါသ့နီၤ, ပကဘၣ်ဟ့ၣ်ယုၢ်န့ၢ်အမံၤလၢတၢ်မနုၤလဲၣ်နီၤ. ဒီးဘျီဒုန့ၣ်ယါနီၤ, မ့မ့ၢ်လၢဖုပှၢ်န့ၣ်ဟီဒုး ဖါတံၢ်တဂၤန့ၣ်ဟီ တဲဘၣ်န့ၢ်အမါန့ၣ်, ဘၣ်ဒီးဒုး ကဘၣ်ယုၢ်န့ၢ်က့ၤအမံၤလၢ နီၢ်တၢ်ကပီၤဧါသ့နီၤ. ဘၣ်မနုၤဃိလဲၣ်န့ၣ် ဖဲလၢယလဲၤကျီဝၣ်န့ၣ်ဒီး တၢ်ကပီၤဟဲအိၣ်ဖျါထီၣ်ဝဲဒၣ်လၢဝၣ်အလိၤန့ၣ်ဒီး ဖဲန့ၣ်န့ၣ်နီၤ, အဃိန့ၣ်န့ၣ် ပကဘၣ်ယုၢ်န့ၢ်က့ၤအမံၤလၢ နီၢ်တၢ်ကပီၤမးနီၤ. အဃိသတးန့ၣ်ဒီး အဝဲဒၣ်အဃိန့ၣ် ပကယုၢ်န့ၢ်က့ၤအမံၤလၢနီၢ်တၢ်ကပီၤ ဒီးဖဲန့ၣ်န့ၣ်နီၤ ပကတဲဝဲဒၣ်နီၤ, ပကတဲဝဲဒီမါဝၤခံဂၤန့ၣ် ကွၢ်လုၢ်ဒိၣ်ထီၣ်က့ၤဝဲဒၣ် ပကတဲဖိသၣ်မုၣ်ဖိဘျီန့ၣ် တုၤလၢထီၣ်ဖျဲးဝဲမၤသးလၢ 3 နံၣ်ဃၣ်ဃၣ်လီၤဒုန့ၣ်နီၤ ပကတဲ မုၣ်ဃါမုၣ်ဖိနီၢ်တၢ်ကပီၤန့ၣ်နီၤ ပကတဲဒိၣ်ထီၣ် ပကတဲဒိၣ်ချ့နီၤ, ပကတဲဒိၣ်ကပျိၤဂ့ၤမးနီၤ တၢ်ပိာ်မုၣ်ဖိတဂၤန့ၣ်. ဒီးပကတဲတုၤလၢဒိၣ်ကပျိၤဒိၣ်လီၤ ပကတဲမၤဒီးလၢဆူမဲာ်ညါ 4 နံၣ် 5 နံၣ်လီၤ ပကတဲနီၢ်ဒိၣ်လီၤဖးဒိၣ်လံနၤနီၤ. ပကတဲတုၤလၢဝဲဒိၣ်လီၤဘျီဒ်န့ၣ်နီၤ ဒိၣ်လီၤတစဲးဒီး အဝဲန့ၣ်ဒိၣ်တၢ်ဂ့ၤထီၣ်တစဲး, ဒိၣ်ထီၣ်တစဲးဒီးဒိၣ်တၢ်ဂ့ၤထီၣ်တစဲးနီၤ. ဒီးဖဲန့ၣ်န့ၣ်နီၤ ပှၤလၢအိၣ်လၢဒူဖိသဝီပူၤသ့ၣ်တဖၣ်န့ၣ်န့ၣ်နီၤ ဟဲကွၢ်ဝဲအီၤန့ၣ် ပှၤတဂၤဂၤဒီးပှၤက့ၤကိးအါ, မ့ၢ်နီၢ်တၢ်ကပီၤဒုးအဒိၣ်တၢ်ဂ့ၤမးနီၤ ပှၤက့ၤကိးနီၤ ပှၤဟးတဲဝဲဒၣ်တဆီတဆီနီၤ. ပှၤမ့ၢ်ဟဲထံၣ်အီၤတဂၤဂၤဒီး ပှၤတဲလၢအဒိၣ်တၢ်ဂ့ၤနီၤ. အါတက့ၢ်လၢပှၤဟဲအိၣ်သကိးအီၤလီၤနီၤ ပကတဲတၢ်ပိာ်မုၣ်ဖိလၢပကတဲဝဲ ပှၤကွၢ်လုၢ်ဒိၣ်လီၤက့ၤအီၤတဂၤန့ၣ် နီၢ်တၢ်ကပီၤန့ၣ် ဒီးမုၢ်ဃါမုၢ်ဖိနီၢ်တၢ်ကပီၤန့ၣ်နီၤ ပကတဲတုၤလၢအဝဲဒိၣ်လီၤ ပကတဲလၢမုၣ်ကနီၤလီၤလံဘျီဒုန့ၣ်ယါနီၤ ဖဲန့ၣ်န့ၣ် ပကတဲ ပှၤအါဒံအါဂၤကွၢ်အီၤဂ့ၤနီၤ ပှၤအါဒံအါဂၤန့ၣ် ကိးဝဲဒၣ်လၢအဒိၣ်တၢ်ဂ့ၤလီၤဆီဒိၣ်မးနီၤ. ဒီးဖဲန့ၣ်န့ၣ်နီၤ ပကတဲတုၤလၢပှၤအါဒံအါဂၤကိးအီၤလၢအဒိၣ်တၢ်ဂ့ၤ ပကတဲဖိသၣ်ခွါဖိသ့ၣ်တဖၣ်ဒီး အါတက့ၢ်လၢကွၢ်အီၤဂ့ၤလီၤနီၤ. ဒီးပကတဲတုၤလၢပှၤအါဒံအါဂၤဟးတဲဟးပိၢ်ဟးတဲဟးကိးလၢအဒိၣ်တၢ်ဂ့ၤဘျီဒုန့ၣ်နီၤ ဖဲညါန့ၣ်န့ၣ် ဟူထီၣ်ဝဲဒၣ်လၢကစီၤပၤအနၢ်ပူၤနီၤ. ဒီးဖဲညါန့ၣ်န့ၣ်ယါနီၤ တုၤလၢဟူထီၣ်ဝဲဒၣ်လၢကစီၤပၤအနူၢ်ပူၤအနၢ်ပူၤဘျီဒုန့ၣ်ယါန့ၣ်ယါနီၤ ကစီၤပၤအခ့အပှၤတဖၣ်န့ၣ်နီၤ တဖဲန့ၣ်ဒုးဟူထီၣ်ဝဲလီၤဒုန့ၣ် ပှၤ ကစီၤပၤအခ့အပှၤဘၣ်န့ၣ် ဘၣ်သးဝဲဒၣ်လၢဘၣ်သးဟဲဃုထံၣ်ဝဲဒၣ် ပကတဲမုၢ်ဃါမုၢ်နီၢ်တၢ်ကပီၤန့ၣ်သ့နၤနီၤ ဘၣ်သးဟဲကွၢ်ပၠးမးဝဲသးတထံၣ်နီၤ. ဒီးဖဲန့ၣ်န့ၣ်နီၤ ကစီၤပၤအခ့အပှၤသၢဂၤန့ၣ်န့ၣ်နီၤ နၢ်ဟူဝဲဒၣ်လၢ မုၢ်ဃါမုၢ်နီၢ်တၢ်ကပီၤန့ၣ် အဒိၣ်တၢ်ဂ့ၤ ပကတဲဒီးလၢအိၣ်လၢတၢ်လီၢ်လၢဒူသဝီမနၤဖဲန့ၣ်ဘျီန့ၣ် ကဟဲဃုထံၣ်ဘၣ်သးဝဲဒၣ် မုၢ်ဃါမုၢ်နီၢ်တၢ်ကပီၤနၤဧၢနီၤ ဖဲန့ၣ် ကဟဲဃုထံၣ်ကွၢ်စးပၠးဘၣ်ဝဲတထံၣ်နီၤ မ့ၢ်အတၢ်ဒိၣ်တၢ်မၤသးကကလဲၣ်. ပကတဲဒီးတၢ်ဒိၣ်တၢ်မ့ၢ်ဂ့ၤမ့ၢ်ဘၣ်သးဒီး ကက့ၤကိးကဟ့ၣ်ဒုးကဲထီၣ်ဝဲဒၣ်လၢအမါမၢ်နီၤ ပကတဲကစီၤပၤအပျဲၢ်သၢဂၤန့ၣ်နီၤ. ဒီးကစီၤပၤအပျဲၢ်စ့ၢ်န့ၣ်သၢဂၤန့ၣ်ဒီး ပိာ်သးခံလီၤဒုဒီး ဟဲဃုဝဲဒၣ်နီၢ်မုၢ်တၢ်ကပီၤန့ၣ်ဧါနီၤ. မုၢ်ဃါမုၢ်နီၢ်တၢ်ကပီၤန့ၣ်လီၤဒုဒီး ဟဲဃုဝဲဒၣ်နီၤ. ဒီးတုၤလၢဟဲဃုဝဲဒၣ်ဘျီဒုန့ၣ် ဒီးတုၤလၢဟဲဃုဝဲဒၣ်ဘျီဒုန့ၣ်နီၤ ပကတဲဖဲန့ၣ် ဟဲဃီၤဝဲဒၣ်ဘျီဒုဒီး ဟဲလူၤဃုစးဝဲဒၣ်ဝဲန့ၣ်နီၤ ဟဲဃုစးဝဲဒၣ်တဆီဘၣ်တဆီ တုၤလၢဟဲတုၤဝဲဒၣ်လၢ မုၢ်ဃါမုၢ်နီၢ်တၢ်ကပီၤဟံၣ်ဒီးဘျီဒုန့ၣ်နီၤ ဟဲစးဝဲဒၣ် ဝ့ၢ်မုၢ်ဂၤ ဝ့ၢ်မုၢ်ဂၤ နီၢ်မုၢ်ဂၤကိးဆၢ ဟ့ ဖိဒိၣ်သ့ၣ် ဒီးနသုကလဲၤဖဲလဲၣ်. ဒီးပကတဲကစီၤပၤအပျဲၢ်သၢဂၤန့ၣ် တဲဘၣ်န့ၣ်မုၢ်ဂၤန့ၣ် ဒီးဝဲဒၣ်အံၤ ပကဲဝဲဒၣ် ကစီၤပၤအပျဲၢ်မၢ်နီၤ. ဒီးဖဲန့ၣ်ဒီးနီၢ်မုၢ်တၢ်ကပီၤမိၢ်ပၢ်န့ၣ် တဲဘၣ်န့ၣ်ကစီၤပၤအပျဲၢ်သၢဂၤန့ၣ် ဒီးနသုကဲညီလၢကစီၤပၤအခ့အပှၤအပျဲၢ်ဒီး နသုကလဲၤညီတုၤဖဲလဲၣ် တၢ်တနံၤညါသုဟဲပၢၢ်လီၤမးလံ နသုကလဲၤညီဒီးတုၤဖဲလဲၣ် တၢ်တနံၤညါအံၤ. ဒီးကစီၤပၤအပျဲၢ်သၢဂၤန့ၣ်အီၤဒုဒီးတဲဝဲဒၣ် ဒီးပနၢ်ဟူတၢ်ကစီၣ်လၢနီၢ်မုၢ်ဃါမုၢ်နီၢ်တၢ်ကပီၤန့ၣ် ဟံၣ်အိၣ်ဖဲမၢ် ပဘၣ်သးထံၣ်အီၤယံမၢ် အဃိသတးန့ၣ်ဒီး ပှၤတဲလၢအဒိၣ်တၢ်ဂ့ၤဒိၣ်တၢ်ဝါ အဒိၣ်တၢ်လီၤဆီ ပှၤအါဒံအါဂၤကိးဝဲဒၣ်တဲဝဲဒၣ်လၢမုၢ်နီၢ်မုၢ်တၢ်ကပီၤန့ၣ် အဒိၣ်တၢ်ဂ့ၤမး အဃိသတးန့ၣ်ဒီး ဘၣ်သးဟဲထံၣ်ပၠးမးမဲာ်သၣ်နီတဘျီမၢ်နီၤ. ဒီးဖဲညါန့ၣ်ဘျီဒီး ပကတဲနီၢ်မုၢ်တၢ်ကပီၤအမိၢ်အပၢ်န့ၣ် တဲဘၣ်န့ၣ်ကစီၤပၤအပျဲၢ်န့ၣ် အၢယါဒီးဟဲထီၣ်လၢဟံၣ်ပူၤသ့ ဒီးဖိဒိၣ်ခွါသ့ၣ်ဒီး နသုကဲလၢကစီၤပၤအခ့အပှၤအပျဲၢ်ညါဒီး တထံၣ်နသုဟဲတုၤလၢအံၤ နီၢ်ခဲနီၢ်ခီၣ်တခီမ့ၢ်တခီမ့ၢ်ဒီး ပအိၣ်တၢ်လီၢ်ဖဲ ပတထံၣ်ကစီၤပၤအခ့အပှၤအပျဲၢ်ဟဲနီၢ်ခဲနီၢ်ခီၣ်နီၤ. အဃိသတးန့ၣ်ဒီး ဟဲထီၣ်လၢဟံၣ်ပူၤယါနီၤ ကိးထီၣ်ဝဲဒၣ်ကစီၤပၤအပျဲၢ်သၢဂၤန့ၣ်နီၤ. ဘျီဒုန့ၣ်နီၤ ပကတဲ အဝဲဒၣ် ကစီၤပၤအပျဲၢ်သၢဂၤန့ၣ်နီၤ တဲဘၣ်န့ၣ် မုၢ်ဃါမုၣ်အဝဲဒၣ်နီၢ်တၢ်ကပီၤအမိၢ်အပၢ်န့ၣ် ဒီးမုၢ်ဂၤဖါတံၢ်ဧၢ ဝဲတဲဒၣ်ဒီး ခဲန့ၣ်ဒုး ပမ့ၢ်တဲနၤလိၤလိၤဒုဒီး ပဟဲဃုထံၣ်ဝဲဒၣ် ပအဲၣ်ဒိးထံၣ်ဝဲဒၣ်နဖိမုၣ်နီၢ်တၢ်ကပီၤအမဲာ်သၣ်မၢ်နီၤ ပဘၣ်သးထံၣ်မးသးနီတဘျီနီၤ ပှၤတဲလၢအဒိၣ်တၢ်ဂ့ၤဒိၣ်တၢ်ဝါ အဃိသတးန့ၣ်ဒီး မ့ၢ်သ့မ့ၢ်ဘၣ်န့ၣ်ဒီး ဟ့ၣ်ဒုးထံၣ်ဝဲကိးပၠးနဲၣ်ပၠးဝဲနဖိမုၣ်နီတဘျီမၢ်နီၤ. ဘျီဒုန့ၣ်ဒီး နီၢ်မုၢ်တၢ်ကပီၤမိၢ်ပၢ်ဒီး အၢ တဲန့ၣ်ကစီၤပၤအပျဲၢ်သၢဂၤန့ၣ်ဒီး မ့ၢ်ဘၣ်သးထံၣ်ဒုးသ့ဝဲယါ ယဖိမုၣ်တအိၣ်လၢဒၢးပူၤန့ၣ်လီၤ မုၢ်နၤက့ၤသ့ၣ်ဒီး ယကကိးလီၤန့ၢ်သုမၢ် ကမၢဟဲထီၣ်လၢဒၢးချၢဒံး ကမၢဟဲထီၣ်ကွၢ်ပၠးဘၣ်သုဒံး သုမ့ၢ်ဘၣ်သးထံၣ်အီၤန့ၣ်. ဒီးဖဲန့ၣ်ဒီး ပကတဲဒီးနီၢ်မုၢ်တၢ်ကပီၤအမိၢ်ပၢ်န့ၣ်နီၤ ကိးထီၣ်ဝဲဒၣ် အဝဲဒၣ် မုၢ်ဃါမုၣ်နီၢ်တၢ်ကပီၤန့ၣ်နီၤ. ဖဲန့ၣ်အပၢ်ကိးလီၤ ဒီးဖိမုၣ်နီၤ နဟဲထီၣ်ဝဲလၢဒၢးချၢဒံးမၢ် ခဲန့ၣ်အံၤန့ၣ်ဒီး ကစီၤပၤအခ့အပှၤသၢဂၤဒီး ဟဲတုၤလၢဟံၣ်ဒီး အဘၣ်သးထံၣ်သးနၤယါ. အဃိသတးန့ၣ်ဒီး နဟဲထီၣ်ဘၣ်လၢဒၢးချၢတထံၣ် နဟဲထီၣ်ဘၣ်လၢသးလၢပူၤတၢ်မဲာ်ညါတထံၣ် ဒီးဖဲန့ၣ်ဒီး ပကတဲမုၢ်ဃါမုၢ်နီၢ်တၢ်ကပီၤန့ၣ်ဟဲထီၣ်ဝဲန့ၣ်နီၤ. ပၢနီၤ ဖဲယၤန့ၣ်ဧါ ကစီၤပၤအပျဲၢ်သၢဂၤန့ၣ် ထံၣ်လီၤဝဲဒၣ်မုၢ်ဃါမုၢ်နီၢ်တၢ်ကပီၤတထံၣ်ဃီန့ၣ် သၢဂၤန့ၣ်တဲဝဲဒၣ် ဒီးမုၢ်ဂၤဖါတံၢ်ဧၢ, ဒီးမ့ၢ်နဖိမုၣ်တဂၤဒီးအဒိၣ်တၢ်ဂ့ၤပသ့ၣ်မးလီၤနီၤ. ယမ့ၢ်တဆိကမိၣ်လၢ အဝဲဒၣ်အဒိၣ်တၢ်ကဂ့ၤထဲဘၣ်, ယဆိကမိၣ်န့ၣ် အဒိၣ်တၢ်ကဂ့ၤန့ၣ် ကိးညါဒံး ခဲန့ၣ်န့ၣ် ယထံၣ်ဘၣ်လၢအနီၢ်ကစၢ်ထံၣ်န့ၣ် အဒိၣ်တၢ်ဂ့ၤဒိၣ်န့ၢ်ဒံး ယဆိကမိၣ်ဒံးပှ့ၤ, ဒီးမ့ၢ်နဖိမုၣ်တဂၤဒိၣ်တၢ်ဂ့ၤဒၣ်လဲၣ်နီၤ. ပှၢ်ဖဲန့ၣ် ပကတဲကစီၤပၤအပျဲၢ်သၢဂၤန့ၣ် ကွၢ်ဝဲဒၣ်နီၢ်မုၢ်တၢ်ကပီၤန့ၣ် အဒိၣ်တၢ်ဂ့ၤဝဲတထံၣ်န့ၣ်နီၤ, ကွၢ်ဝဲဒၣ်စဲးဝဲဒၣ်လံနၤဧၢ ဖဲယၤန့ၣ်. ဒီးဖဲန့ၣ်နီၤ ပကတဲကစီၤပၤအပျဲၢ်သၢဂၤန့ၣ်နီၤ တဲဘၣ်န့ၣ် နီၢ်မုၢ်တၢ်ကပီၤအမိၢ်အပၢ်န့ၣ်, မုၢ်ဂၤဧၢနီၤ, ဒီးခဲန့ၣ်ဒုးဝဲဒၣ်ဒုး ပဘၣ်သးအဲၣ်ဒီးနဖိမုၣ်မးနီၤ. အဝဲဒၣ်ခဲန့ၣ်ဒုးဒီး မ့ၢ်သ့မ့ၢ်ဘၣ်ဒီး ပအဲၣ်ဒိးဟဲဃ့နၤအခွဲးလၢ နကဟ့ၣ်ဝဲနဖိမုၣ်မး. ပဝဲဒၣ်ဒုး ပတုၤလၢပဃ့နၤလံလီၤဒုး ပအဲၣ်ဒိးဒိးန့ၢ်တၢ်စံးဆၢလၢပက့ၤက့ၤကိးက့ၤနဖိမုၣ်လီၤမး. အဃိသတးန့ၣ်ဒုး ပတအဲၣ်ဒိးနၢ်ဟူတၢ်စံးဆၢလၢအတန့ၢ်ဘၣ်ဒုးတမ့ၢ်ဘၣ်, ပအဲၣ်ဒိးနၢ်ဟူတၢ်စံးဆၢလၢနကဟ့ၣ်ဝဲအၢလီၤမး. နမ့ၢ်ဟ့ၣ်ဝဲနဖိမုၣ်ဒုးခဲန့ၣ်ဒုး ပကက့ၤကိးက့ၤနဖိမုၣ်လၢကစီၤပၤအနူအစီၤပူၤလီၤမး. ဒီးဖဲညါန့ၣ်ဘျီဒုးဒီး ပကတဲမုၢ်ဃါမုၢ်နီၢ်တၢ်ကပီၤအမိၢ်ပၢ်ဒုးဒီး တဲဘၣ်န့ၣ်ကစီၤပၤပျဲၢ်သၢဂၤန့ၣ်, ဒီးမ့မ့ၢ်ကန့ၣ်ဟီဒုးဒီး ယကဘၣ်စးလၢယဖိမုၣ်ဒံးမး, ဘၣ်မနုၤလဲၣ် ယဲဒၣ်ဒုး ယမၤန့ၢ်ဆူၣ်ယဖိမုၣ်ညါန့ၣ်တသ့ဘၣ်မး, ယကဘၣ်စးလၢယဖိမုၣ်ဒံး, အဃိသတးန့ၣ်ဒုး ဘၣ်စးကွၢ်လၢယဖိမုၣ်ဒံး. ယကမၤလၢယကစၢ်တၢ်ဘၣ်သးဒုးသ့ဘၣ်မး, ယဘၣ်စးလၢယဖိမုၣ်မ့ၢ်အဲၣ်နသုဘၣ်ဒီး ယဟ့ၣ်တၢ်ပျဲသ့မး, ယဖိမုၣ်မ့ၢ်တအဲၣ်နသုဘၣ်ဒီး ယဟ့ၣ်တၢ်ပျဲတသ့ဘၣ်. ဒီးဘျီန့ၣ်ဒီးဖဲန့ၣ်လီၤဒီး ပကတဲကစီၤပၤပျဲၢ်သၢဂၤန့ၣ် ဒီးတဲဘၣ်န့ၣ်ဖါတံၢ်န့ၣ်ဒီး ဖါတံၢ်မ့ၢ်ကဲနစးပၠးဝဲနဖိမုၣ်မး မ့ၢ်ကဆိကမိၣ်ဝဲလီၤ ကတဲဝဲလီၤ, မ့ၢ်အဘၣ်သး မ့ၢ်မၤဝဲကဲဧါ အဲၣ်ဝဲကဲဧါ မ့ၢ်လဲၤပိာ်ပခံကဲဧါမး. ဒီးဘျီဒုန့ၣ်ဒီး ပကတဲဖါတံၢ်န့ၣ် စးဝဲအဖိမုၣ် မုၢ်ဃါမုၢ်နီၢ်တၢ်ကပီၤန့ၣ်, ဝဲစးဝဲဒီးဖိမုၣ်နီၤ, အဝဲခဲန့ၣ်ဒုး ဒ်သိးနနၢ်ဟူအသိးလီၤ. အဝဲဒၣ် ကစီၤပၤအပျဲၢ်သၢဂၤအံၤဒုး ဟဲဃ့နၤဒုး မ့ၢ်န့ၣ်ဒၣ်ဒုးနဆိကမိၣ်ဒ်လဲၣ်, မ့ၢ်နဆီဟံၣ်ဆီဃီဒီးအဝဲသ့ၣ်ကဲယၤ, မ့ၢ်နလဲၤကဲထီၣ်န့ၢ်အသုသ့ၣ်နီၢ်ပၤမုၣ် နလဲၤအိၣ်ဒီးအဝဲသ့ၣ်ကဲယၤမး. ဒီးဖဲန့ၣ် ပကတဲမုၢ်ဃါမုၢ်နီၢ်တၢ်ကပီၤန့ၣ် တဲဘၣ်န့ၣ်အပၢ်န့ၣ်, ပၢ်ဧၢ, ယဒိၣ်လီၢ်သီ ယမုၣ်ကနီၤလီၢ်သီသီဒံးလီၤမး, ယၤဒုးယတဘၣ်သးဆီဟံၣ်ဆီဃီ ယတဘၣ်သးဟံးဝၤဒံးဘၣ်, ခဲန့ၣ်ဒုး ယဘၣ်သးအိၣ်မုၣ်ကနီၤသးဒံး, ယတဘၣ်သးဟးအိၣ်ယံၤဒီးနသုယဲမးမး, ယဘၣ်သးအိၣ်ဒီးနသုလီၤ, ဝဲတဲဘၣ်န့ၣ်အပၢ်န့ၣ်, ယတဘၣ်သးလဲၤအိၣ်လၢကစီၤပၤအသိးအကျါဘၣ်, ယၤဒုးယဘၣ်သးအိၣ်ဒီးနသု ယဘၣ်သးကွၢ်ထွဲနသုလီၤ, ဝဲတဲဘၣ်န့ၣ်အပၢ်န့ၣ်. ဒီးဘျီဒုန့ၣ်ဒီး ပကတဲ နီၢ်မုၢ်တၢ်ကပီၤ မုၢ်ဃါမုၢ်နီၢ်တၢ်ကပီၤအပၢ်န့ၣ် တဲဘၣ်န့ၣ်ကစီၤပၤအပျဲၢ်န့ၣ် သၢဂၤန့ၣ်, ဒီးတၢ်အံၤ ဘၣ်မၤယါလီၤ, ဒီးယဖိမုၣ်ဒုးတအဲၣ်ဝၤဒံးဘၣ်, တဘၣ်သးဟံးအဝၤဒံးဘၣ်, တဘၣ်သးဆီဟံၣ်ဆီဃီဒံးဘၣ်, ခဲန့ၣ်ဒုးဒီးသုကမၤယါလီၤ, ဝဲတဲန့ၣ်ကစီၤပၤအပျဲၢ်သၢဂၤန့ၣ်. ဘျီဒုးဒီး ကစီၤပၤအပျဲၢ်သၢဂၤန့ၣ် အဒုးတဲဘၣ်န့ၣ်အီၤဒီး နဖိမုၣ်မ့ၢ်တအဲၣ်ဒိးဟံးဝၤဒံးဘၣ်, မ့ၢ်တဘၣ်သးဆီဟံၣ်ဆီဃီဒံးဘၣ်, မ့ၢ်အဲၣ်ဝၤမ့ၢ်တကဲဒံးဘၣ်ဒီး ပကအိၣ်ခိးကွၢ်ဒီးနီတတီၤဖိဒီးယၤနီၤ, ဒီးအိၣ်ခိးဘၣ်ဒီးလၢခံတတီၤဖိဒီး ဒီးနစးဝဲဒီးနဖိမုၣ်ဒီးမး, ပကဟဲဒီးလၢခံတဘျီဒီး, ဒီးနဲနအိၣ်လၢလီၢ်ခံဒီးနစးပၠးဝဲနဖိမုၣ်ဒီး နဖိမုၣ်မ့ၢ်အဲၣ်မ့ၢ်ဘၣ်သးလံလီၤဒီး လၢခံပကဟဲဒီးတဘျီဒီးသၢနီၤ, အိၣ်ခိးကွၢ်ဒီးလၢခါဆူမဲာ်ညါနီတဘျီဒီး. ပကတဲဒီးနီၢ်တၢ်ကပီၤအပၢ်န့ၣ်ဟီဒုး တဲဘၣ်န့ၣ်ကစီၤပၤအပျဲၢ်သၢဂၤန့ၣ်, ဒီးတၢ်အံၤဒုး အတိအဘၣ်နၢ်ဘၣ်နသုဒိၣ်မးနီၤ, နသုဘၣ်ဟဲဒၣ် နသုကဲလၢကစီၤပၤခ့ပှၤပျဲၢ်ညါဒီး နသုဘၣ်ဟဲဒၣ်တုၤလၢ ဟံၣ်သုဘၣ်ဟဲဒၣ်ဖးယံၤဖးထၢညါနီၤ. ဝဲဒၣ်ဒီး နကွၢ်ကၢ်လၢယဖိမုၣ်ဟီဒုးဒီး အဲၣ်သုတကဲဝဲဒံးဘၣ်ဒီး အိၣ်မုၣ်ကနီၤတဘျဲဒံးဘၣ် အဃိသတးန့ၣ်ဒုးဒီးမၤတဘၣ်ဒံးဘၣ်နီၤ. အဃိသတးန့ၣ်ဒုး ဟဲကဒီးဝဲလၢခံတဘျီဒီး သနာ်က့ဒုး ယကက့ၤတဲဘၣ်ယဖိမုၣ်ကယီကယီသၢနီၤ, ခိးကွၢ်ပၠးဘၣ် ယက့ၤတဲပၠးဘၣ်လၢခံအစ့မ့ၢ်ပျဲၢ်ဒီး ယကတဲပၠးဘၣ်က့ၤသုနီၤ, သုမ့ၢ်ဟဲလၢခံတဘျီဒီးမးဒီး ခိးကွၢ်ပၠးဘၣ်နီတထံၣ်ဒီးနီၤ. ဒီးဖဲန့ၣ်ဘျီလၢ ပကတဲကစီၤပၤအပျဲၢ် ပကတဲကစီၤပၤအပျဲၢ်သၢဂၤန့ၣ် တဲဘၣ်န့ၣ် မုၢ်ဃါမုၢ်နီၢ်တၢ်ကပီၤအမိၢ်ပၢ်န့ၣ်ဒီး မ့မ့ၢ်ကန့ၣ်ဟီဒုးဒီး တၢ်ဘျုးလီၤနီၤဖါတံၢ်, ကန့ၣ်ပကက့ၤဆိလီၤ ပကဟဲဒီးကွၢ်ဒီးလၢခံတဘျီဒီး ဒီးတဖျဲညါန့ၣ် ကစီၤပၤအပျဲၢ်သၢဂၤန့ၣ် ပိာ်သးခံလီၤက့ၤနီၤ ဝဲတဲ. ဒီးကစီၤပၤအပျဲၢ်သၢဂၤန့ၣ် ပိာ်သးခံက့ၤလီၤဒုးလီၤဒုးန့ၣ် ပှၤဝဲတဲ, ဒီး တၢ်အံၤ ပဟဲဃ့ဘၣ်ဖိမုၣ်တန့ၢ်လဲၣ်, ဒီးသကိးသၢဂၤန့ၣ်တဲလီၤသး, ဘျီဒုးန့ၣ်ဒီး ဝဲဒၣ်ဒုးတဲ, ဒီးပှၤတဲနၤနတနၢ်ဟူအီၤ, ပှၤတလီၤကီပှၤဝၤဒံးဘၣ်ဒီး ပှၤတလီၤကီအဲၣ်ဝၤဒံးဘၣ်, ပှၤတလီၤကီဟံးဝၤဒံးဘၣ်, အဃိန့ၣ် ပှၤတဲအိၣ်ခိးဆိ, နတနၢ်ဟူအီၤ, ဒီးဝဲသ့ၣ်တဲလီၤ, ဘျီဝဲဒၣ်တဲ, ဒီးပှၤပၢ်တဲနၤနတနၢ်ဟူအီၤ, ဟဲ စးဒီးလၢခံတဘျီဒီးမး ပှၤကက့ၤညံးလိာ်သးဒီးပှၤဖိမုၣ်မ့ၢ်ဝံၤမး ပှၤတဲအိၣ်ခိးဆိဟဲဒီးလၢခံတဘျီဒီး, တၢ်အံၤဒီးပဟဲဃ့ပှၤဖိမုၣ်တန့ၢ်တၢ်အံၤလီၤမဲာ်ဆှးတၢ်ဒုးဒီး အဝဲသ့ၣ်ဒီသကိးခံဂၤပိာ်သးခံ က့ၤတဲလီၤသးန့ၣ်နီၤ. ဒီးဘျီဒုးန့ၣ်နီၤ တဖျဲညါန့ၣ် ဘျီဒုးန့ၣ် ပကတဲ, အဝဲဒၣ် ပကတဲ နီၢ်မုၢ်တၢ်ကပီၤအပၢ်န့ၣ်နီၤ ပကတဲမုၢ်ဃါမုၢ်နီၢ်တၢ်ကပီၤအပၢ်န့ၣ်နီၤ တဲဘၣ်န့ၢ်အဖိမုၣ်န့ၣ်, ဖိမုၣ်, အဝဲဒၣ် ကစီၤပၤ အခ့အပှၤအပျဲၢ်ဟဲဃ့အဲၣ်နၤညါ နအဲၣ်အီၤတကဲဧါ. နမ့ၢ်န့ၢ်ဘၣ်ဒီးကစီၤပၤအခ့အပှၤအပျဲၢ်န့ၣ်ဧါ, နကအိၣ်ဘၣ်ဘီၣ်ဘီၣ် နကအိၣ်ဘၣ်မုာ်မုာ်ခုၣ်ခုၣ် နတဘၣ်လိၣ်ဘၣ်ပျံၤဘၣ်ဖုးတၢ်နီတမံၤဘၣ်. ဘျီဒုးန့ၣ်ယၤ မိၢ်ပၢ်သ့ၣ်န့ၣ် ကအိၣ်ဘၣ်ဘီၣ်ဘီၣ်ခုၣ်ခုၣ်လီၤ. အဃိန့ၣ်န့ၣ် နမ့ၢ်အဲၣ်ဒီးကစီၤပၤအခ့အပှၤအပျဲၢ်န့ၣ်မး နကအိၣ်ဘၣ်မုာ်မုာ်ခုၣ်ခုၣ်လီၤ နတဘၣ်လိၣ်ဘၣ်ပျံၤဘၣ်ယိၣ် ဘၣ်ဖံးဘၣ်မၤတၢ်နးနးဘၣ်. ဘျီဒုးန့ၣ် မိၢ်ပၢ်သ့ၣ်ကအိၣ်ဘၣ်လၢကစီၤပၤနူၢ်ပူၤန့ၣ် ကအိၣ်ဘၣ်မုာ်မုာ်ခုၣ်ခုၣ်လီၤ. ခဲန့ၣ်န့ၣ် ပအိၣ်န့ၣ် ပဘၣ်ဖံးဘၣ်မၤနးဒိၣ်မး. ပကတဲဒီး မုၢ်ဃါမုၢ်နီၢ်တၢ်ကပီၤန့ၣ် အပၢ်တဲန့ၢ်အီၤယန့ၣ်န့ၣ် အဝဲ ကနၣ်နာ်က့ၤသ့ၣ်န့ၣ် အဝဲတဘၣ်အသးဘၣ်နီၤ ဘၣ်တဲ. ဒီးဘျီဒုးန့ၣ်နီၤ အဝဲတဲဘၣ်န့ၢ် အပၢ်န့ၣ်, ပၢ်ဧၢနီၤ, ယၤဒုးယတဘၣ်သး အိၣ်ဖးဒီးနသုဘၣ်မး, ယတဘၣ်သးလီၤကီဟံးဝၤဒံးယဲဘၣ်. ယဘၣ်သးအိၣ်ဒီးနသုလီၤ, ယဘၣ်သးတိစၢၤမၤစၢၤနသု, ယတဘၣ်သးဟံးဖိဟံးဝၤဆိဆိဘၣ်မး, ယဒိၣ်လီၤသီ ယဒိၣ်လီၤသီ ယမုၣ်ကနီၤလိၣ်ဘၣ်ဘိလီၤသီသီဒံးလီၤမး အဝဲတဲန့ၢ်အပၢ်န့ၣ်. ဒီးပကတဲအိၣ်ဒီးတယံာ်တမီၢ်ဘၣ်န့ၣ် ပကတဲကစီၤပၤပျဲၢ်သၢဂၤန့ၣ် ပၢလီၤကဒီးလံနီၤနီၤ ဖဲန့ၣ် ကဟဲဃ့ဒီး အဝဲဒၣ် မုၢ်ဃါမုၢ်နီၢ်တၢ်ကပီၤဒီးလီၤနီၤ. ပှၤကစီၤပၤပျဲၢ်ပိာ်ခွါသၢဂၤန့ၣ် စ့ၣ်န့ၣ်သၢဂၤန့ၣ် ပၢလီၤကဒီးလံ ဟဲဒီးတုၤကဒီးလၢနီၢ်မုၢ်ဃါမုၢ်နီၢ်တၢ်ကပီၤဟံၣ်ဒီးလံနီၤ ဟဲတုၤကဒီးလံ. ဟဲတုၤလီၤဒီးအဝဲကိး ဝဲဖါတံၢ် မၤဒုလီၤ. ကိးဘျီဒုဒီး နီၢ်တၢ်ကပီၤပၢ်ဒုတဲ ဒီးမၤနီတမံၤဧါ ဖိဒိၣ်ခွါသ့ၣ်, မၤသုဒီးတၢ်တုၤဒီးလံတမနီၤလၢသီတဘျီ. ဒီးဝဲတဲတုၤဒီးလံဖါတံၢ် ဖဲညါဟဲဃ့ဒီးနဖိမုၣ်ဒီးယၤ. ဒီးဖဲန့ၣ်ဘျီဒုဒီး ပကတဲ ဖါတံၢ်အီၤဒုတဲဘၣ်န့ၣ် ဒီးဟဲထီၣ်လၢဟံၣ်ပူၤသၢ ပှၤသၢဂၤန့ၣ် မၤဒံမၤကဒါတုၤဒီးလၢပှၤဟံၣ်လၢသီတဘျီလံနီၤ ကလဲၤဃ့ဒီးပှၤဖိမုၣ်ဒီးတၢ်တဝီညါ. ဘျီဒုန့ၣ်ဒု ဟဲထီၣ်တုၤလၢဟံၣ်ပူၤလီၤဒု အဝဲစံးဝဲဒၣ် မုၢ်ဃါမုၢ်နီၢ်တၢ်ကပီၤအပၢ်န့ၣ်, ဒီးဖါတံၢ် တၢ်အိၣ်သးမၤသးဒ်လဲၣ်ဖဲညါ စ့ပျဲၢ်လံဧါ နစံးနဖိမုၣ်မၤသးဒ်လဲၣ် အဝဲစံးလီၤဝဲ. ဒီး ပကတဲ မုၢ်ဃါမုၢ်နီၢ်တၢ်ကပီၤအပၢ်အီၤဒုတဲ ဒီးသ့ၣ်ညါလၢၤဘၣ် တၢ်တဝီညါအံၤ သးစံးသးဖိမုၣ်တဂၤအံၤ သးတယာ်တဘၣ်ဝဲဒၣ်. နာ်က့သ့ၣ်ဒီး ယကမၢနတဲသကိးဒီးယဖိမုၣ်သၢ နသုတဲသကိးဝဲဒၣ်ထံၣ်ပှၢ် ယအိၣ်လၢတၢ်ဘၢၣ်တီၤယါ ယတဲယတယာ်တဘၣ်အံၤ အဝဲတဲန့ၢ်ကစီၤပၤပျဲၢ်သၢဂၤ. သုဒၣ်အံၤသုဟဲဒီး ယၤတိအါပနၢ်ဘၣ်နသုလၢနီၤ သုကဲလၢကစီၤပၤအခ့အပှၤအပျဲၢ်ညါဒီး ဘျီဒုဒီး ကစီၤပၤအခ့အပှၤအပျဲၢ်ပိာ်ခွါသၢဂၤန့ၣ် တဲန့ၢ်ဖါတံၢ်န့ၣ် မ့ၢ်ကဲ နကိးန့ၢ်နဖိမုၣ်ဒံး မ့ၢ်ဟဲထီၣ်လၢတၢ်ချၢဒံး ကတဲသကိးဝဲဒၣ်ဒီးနီတဘျီ. ဒီးပကတဲဒီး မုၢ်ဃါမုၢ်နီၢ်တၢ်ကပီၤအပၢ်န့ၣ် ကိးထီၣ်ဝဲဒၣ်အီၤန့ၣ်, ဘျီဒုန့ၣ်ဒီး နီၢ်တၢ်ကပီၤန့ၣ် ဟဲထီၣ်ဝဲဒၣ်လၢတၢ်မဲာ်ညါလီၤဒု ဖဲညါန့ၣ်နီၤ, နီၢ်တၢ်ကပီၤန့ၣ်တဲဘၣ်န့ၢ် ကစီၤပၤအပျဲၢ်သၢဂၤန့ၣ်, ခဲန့ၣ်အံၤန့ၣ် နသုဟဲလၢနသုဘၣ်သးယၤမ့ၢ်ဧါ, နသုကအဲၣ်ဘၣ်သးယၤမ့ၢ်ဧါ. ဒီးဘျီဒုန့ၣ် ကစီၤပၤအပျဲၢ်ပိာ်ခွါသၢဂၤန့ၣ် တဲဘၣ်န့ၢ်အီၤ မ့ၢ်ခဲန့ၣ်ဒု ပဟဲလၢ ပကဃ့န့ၢ်နတၢ်အဲၣ်မး, ပအဲၣ်ဒိးလၢနကကဲလီၤဘၣ်န့ၢ် ပတၢ်အဲၣ်တီမး. ဘျီဒုန့ၣ် မုၢ်ဃါမုၢ်နီၢ်တၢ်ကပီၤန့ၣ် တဲဘၣ်န့ၢ်အဝဲသ့ၣ်သၢဂၤန့ၣ်, မ့မ့ၢ်ကန့ၣ်ဂ့ၤလံ, နသုမ့ၢ်လီၤကီယတၢ်အဲၣ်န့ၣ်နီၤ, နသုဘၣ်မၤလၢပှဲၤန့ၢ်ယတၢ်လိၣ်ဘၣ်. သုမၤလၢပှဲၤန့ၢ်ယတၢ်လိၣ်ဘၣ်မ့ၢ်န့ၢ်န့ၣ်, ယကအဲၣ်နသု ယကဖျီသးဒီးနသု. နသုမၤလၢပှဲၤန့ၢ်ယတၢ်လိၣ်ဘၣ်မ့ၢ်တန့ၢ်ဘၣ်န့ၣ်, သုမၤန့ၢ်ယၤမ့ၢ်တန့ၢ်ဘၣ်န့ၣ်, ယတဖျီသးဒီးနသုဘၣ်. ဘျီဒုန့ၣ် အဝဲတဲဝဲဒၣ်ဒီး ပှၤလၢလဲၤမၤ ပှၤလၢယဃ့အီၤယတၢ်လိၣ်ဘၣ် အလဲၤဃုန့ၢ်ယၤမ့ၢ်ဘၣ်ဆိတဂၤန့ၣ် ယကဖျီသးဒီး, ပှၤလၢအဃုန့ၢ်ယၤမ့ၢ်ဘၣ်နီၢ်ကးန့ၣ် ယတဖျီသးဒီးဘၣ်. ဘၣ်မ့ၢ်ပှၤလၢအဘၣ်ဆိတဂၤန့ၣ်လီၤ. ပှၤလၢအဃုန့ၢ်ယၤန့ၢ်ဆိတဂၤန့ၣ် ဒီး ဒီးပှၤလၢအဃုန့ၢ်ယၤဘၣ်တဂၤန့ၣ် ယကဖျီသးဒီး, သုဃုန့ၢ်ယၤမ့ၢ်တဘၣ်ဘၣ် သုဃုန့ၢ်ယၤမ့ၢ်န့ၢ်တဆိဘၣ်န့ၣ် ယတဖျီသးဒီးနသုဘၣ်. ဒီးဘျီဒ်န့ၣ် ကစီၤပၤပျဲၢ်ပိာ်ခွါသၢဂၤန့ၣ် တဲအီၤ, တၢ်လၢနလိၣ်ဘၣ်န့ၣ် တၢ်မနုၤလဲၣ်, ဝဲဒၣ်ရဲၣ်အံၤ တၢ်လၢပမၤတန့ၢ်ဘၣ်န့ၣ် တအိၣ်နီတမံၤဘၣ်. တဲဘၣ်န့ၣ်နီၢ်တၢ်ကပီၤန့ၣ်, ကွၢ်လၢနလီၤကီလိၣ်ဘၣ်တၢ်မနုၤလဲၣ်, ကွၢ်လၢနကမၢဝဲန့ၣ် ပကမၤန့ၢ်နၤခဲလၢာ်လီၤ. ဝဲဒၣ်ရဲၣ်ကစီၤပၤပျဲၢ်မ့ၢ်ဧါ, တၢ်လၢပမၤတန့ၢ်ဘၣ် တအိၣ်နီတမံၤဝဲဒၣ်ရဲၣ်. ပှၤတဖျဲၣ်ညါန့ၣ် ပတဲအၢ, နီၢ်တၢ်ကပီၤတဲန့ၢ်အီၤအသုသၢဂၤန့ၣ်, နသုသၢဂၤအံၤန့ၣ်, ခဲန့ၣ်န့ၣ် ယကဟ့ၣ်လီၤသုမူဒါ တဂၤတမံၤတဂၤတမံၤ, ပှၤလၢအလဲၤဃုန့ၢ်ဝဲဒၣ်ဆိကတၢၢ်တဂၤန့ၣ် ယကဖျီသးဒီး ပှၤလၢအဃုဝဲဒၣ်ဘၣ်တဂၤန့ၣ်. ဒီးဖဲညါန့ၣ် မုၢ်ဃါမုၢ်နီၢ်တၢ်ကပီၤန့ၣ် တဲဘၣ်န့ၣ် ကစီၤပၤပျဲၢ်ပှၤတၢတဂၤန့ၣ်, နၤန့ၣ် နကဘၣ်လဲၤဃုန့ၢ်ယၤဝဲဒၣ်နးတဘ့ၣ်, နးတဘ့ၣ်န့ၣ်န့ၣ်နီၤ လၢအပူၤကွံာ်အနံၣ် 1000 န့ၣ် ကစီၤပၤကၠီၤဝဲဒၣ်နးတဘ့ၣ်န့ၣ် လၢအပူၤကွံာ်အနံၣ် 2000 ကစီၤပၤကၠီၤဝဲဒၣ်နးတဘ့ၣ်န့ၣ်န့ၣ် နကဘၣ်လဲၤဃုန့ၢ်ယၤ. ဒီးနလဲၤဃုန့ၢ်ယၤကဘၣ်ဘၣ် နကဘၣ်ဟဲက့ၤကၠီၤန့ၢ်ယၤ, နကဘၣ်ဟဲက့ၤကၠီၤပျဲယၤ, နလဲၤဃုန့ၢ်ယၤမ့ၢ်ဘၣ်န့ၣ် နကဘၣ်ဟဲက့ၤကၠီၤပျဲယၤ. ဒီးပှၤလၢနဟဲက့ၤ နလဲၤဃုမ့ၢ်ဘၣ် နဟဲက့ၤကၠီၤန့ၢ်ယၤတုၤမ့ၢ်ဆိန့ၣ် ယကဖျီသးဒီးနၤ. ပှၤတဖျဲၣ်ညါန့ၣ် ကစီၤပၤပျဲၢ်ခွါန့ၣ် အၢဒဲး ယကလဲၤဃုန့ၢ်နၤတုၤလၢဘၣ်လီၤ. ဘျီဒုန့ၣ်နီၤ နီၢ်တၢ်ကပီၤတဲန့ၢ်အီၤ မၤမၤမ့ၢ်လီၤတံၢ်နီၤ နကဘၣ်ဃုန့ၢ်ယၤနးတဘ့ၣ်လၢကစီၤပၤသူအီၤလၢပျၢၤ, နးတဘ့ၣ်န့ၣ် နးလၢအပူၤကွံာ်ဝဲဒၣ်အနံၣ် 2000. ပှၤတဖျဲၣ်ညါန့ၣ်န့ၣ် ပကတဲကစီၤပၤပျဲၢ်တၢတဂၤန့ၣ် န့ၢ်ဘၣ်မူဒါတၢ်တခါန့ၣ်လီၤ. ဘျီဒုန့ၣ်နီၤ လၢခံဂၤတဂၤဒုန့ၣ်နီၤ နီၢ်မုၢ်တၢ်ကပီၤတဲန့ၢ်အီၤ, ကဲ မ့မ့ၢ်နၤန့ၣ်နီၤ နကဘၣ်လဲၤဃုန့ၢ်ယၤ အဝဲဒၣ် ယုၢ်အဘ့ၣ်လၢပကတဲလၢအပူၤ, ယုၢ်အဘ့ၣ်ကုလၢအပူၤလၢပှၤဒွဲၣ်အီၤ လၢအဘၣ်ဒီးမ့ၣ်အူအတအူအီၣ်ဘၣ်, နကဘၣ်လဲၤဃုန့ၢ်. ဒီးယုၢ်အဘ့ၣ်လၢအပူၤ ပကတဲလၢ မ့ၣ်အူအီၣ် အတကဲၤဘၣ်, မ့ၣ်အူအီၣ်အတဟးဂီၤဘၣ်, မ့ၣ်အူလဲၤအီၤနာ်က့သ့ၣ်န့ၣ် အတကဲၤထီၣ်ဘၣ် အတဟးဂီၤဘၣ်, နကဘၣ်လဲၤဃုန့ၢ်ယၤယုၢ်အဘ့ၣ်ဝဲန့ၣ်. ပှၤဖဲညါန့ၣ် ကစီၤပၤပျဲၢ်ခံဂၤတဂၤနာ်က့သ့ၣ် ကနၣ်ဃီဒၣ်လံနီၤ တယာ်ဝဲဒၣ်ပှၢ်ခိၣ်ဃံလီၤတၢ်အံၤ, အၢဝဲဒၣ်, ယလီၤကီနၤဒုး ယကလဲၤဃုတုၤလၢဘၣ်လီၤ. ဘျီန့ၣ် နီၢ်တၢ်ကပီၤတဲဘၣ်န့ၣ် နကဘၣ်လဲၤဃုန့ၢ်ယၤယုၢ်အဘ့ၣ်လၢအပူၤအပှီၤလၢမ့ၣ်အူအီၣ်တကဲၤဘၣ်န့ၣ် နကဘၣ်လဲၤဃုန့ၢ်ယၤတုၤလၢဘၣ်, နလဲၤဃုန့ၢ်ယၤမ့ၢ်ဘၣ်န့ၣ် ယကဖျီသးဒီးနၤ, နဟဲလဲၤဃုန့ၢ်ယၤမ့ၢ်ဘၣ်နီၢ်ကီၢ်ယါန့ၣ်. ဘျီန့ၣ်ဒီး နီၢ်တၢ်ကပီၤန့ၣ်တဲဘၣ်န့ၣ်ဒီးကစီၤပၤပျဲၢ်လၢသၢဂၤတဂၤန့ၣ်, မ့မ့ၢ်နၤန့ၣ်နီၤ နကဘၣ်လဲၤဒဲးန့ၢ်ယၤ သ့ၣ်ဒ့တဒ့နီၤ, သ့ၣ်တထူၣ်န့ၣ်န့ၣ် ကဘၣ်မ့ၢ်သ့ၣ်တထူၣ်လၢအသၣ်ထီၣ်လၢတၢ်မျၢ်ပလဲ, လၢသ့ၣ်တထူၣ်လၢအသၣ်ထီၣ်လၢတၢ်မျၢ်ပလဲလဲလဲလီၤ. နကဘၣ်ဟဲက့ၤဒဲးန့ၢ်အဒ့တဒ့, နကဘၣ်ဟဲက့ၤကၠီၤပယၤယၤ နလဲၤဃုဒဲးမ့ၢ်ဘၣ်န့ၣ် နဟဲက့ၤကၠီၤန့ၢ်ယၤတုၤမ့ၢ်ဆိန့ၣ် ယကဖျီသးဒီးနၤ, နလဲၤဃုမ့ၢ်တဘၣ်ဘၣ်န့ၣ် ယတဖျီသးဒီးနၤဘၣ်. ပှၤတဖျဲၣ်ညါန့ၣ် ပှၤသၢဂၤန့ၣ်န့ၣ် ပကတဲမုၢ်ဃါမုၢ်နီၢ်တၢ်ကပီၤဟ့ၣ်လီၤဝဲသ့ၣ်မူဒါတဂၤခါဘျီဒုန့ၣ်, မုၢ်ဃါမုၢ်နီၢ်တၢ်ကပီၤတဲဘၣ်န့ၣ်ဝဲသ့ၣ် OK ခဲန့ၣ်န့ၣ် နသုလဲၤဃုသ့လံ စးလီၤခဲန့ၣ်တနံၤဒီးဆူညါန့ၣ်, နသုလဲၤဃုမ့ၢ်ဘၣ်န့ၣ် ဟဲက့ၤကၠီၤပယၤယၤ, နသုဟဲက့ၤကၠီၤပယၤယၤမ့ၢ်ဝံၤန့ၣ် ပှၤလၢလဲၤဃုဝဲဘၣ်နီၢ်ကီၢ်ကၢ်ဒ်သိးယတဲ ယလိၣ်ဘၣ်အသိးန့ၣ် ယကဖျီသးဒီး ပှၤလၢဟဲက့ၤကၠီၤတုၤဆိကတၢၢ်တဂၤန့ၣ်. ပှၤတဖျဲၣ်ညါန့ၣ် ကစီၤပၤအပျဲၢ်ပိာ်ခွါသၢဂၤန့ၣ် ဖုလီၤလဲၤဃုလီၤန့ၣ် ပိာ်သးခံဒီသကိးသၢဂၤန့ၣ်လဲၤန့ၣ်, ဒီးဖျဲၣ်ညါန့ၣ် လဲၤလဲၤလဲၤဘျီဒုန့ၣ်နီၤ, လဲၤဘျီဒုန့ၣ် ဒီသကိးသၢဂၤန့ၣ် တဲလီၤသး, အၢ တၢ်အံၤ မုၢ်ဃါမုၢ်နီၢ်တၢ်ပီၤဒီး အမၢယလဲၤဃုလၢ ကစီၤပၤအနးတဘ့ၣ်န့ၣ် လၢအပူၤကွံာ်နံၣ် 2000 ယကဘၣ်လဲၤဃုဖဲလဲၣ်တၢ်အံၤ, ဟးဃုဘၣ်ဝဲလဲၣ်ဝဲဒၣ်, တၢ်မ့ၢ်တၢ်ညီဘၣ်တၢ်အံၤ နဟးဃုကလီကလးတဘၣ်ဘၣ်, ကစီၤပၤအနးလၢအဒုးဒၣ်အဒီပူၤကွံာ်နံၣ် 2000 လံမ့ၢ်ပလဲၤဃုကဘၣ်ဒံးဧါ. ဘျီဒုးအိၣ်ဝဲဒၣ်တဲအၢ ယၤနာ်က့ အမၢယလဲၤဃုလၢ ယုၢ်အဘ့ၣ်လၢအသူအပူၤ လၢမ့ၣ်အူအီၣ်တကဲၤဘၣ် ယကဘၣ်လဲၤဃုဖဲလဲၣ်ဒၣ် ယဃုတဘၣ်ဘၣ်ဝဲဒၣ်. ဒီးဒီသကိးခံဂၤသၢဂၤန့ၣ်တဲလီၤသးဒၣ်တၢ်မ့ၢ်ဘၣ်လဲၤဃုဖဲလဲၣ်, ဘျီဒီးလၢဝဲတဂၤတဲအၢ ဒီးဒၣ်အံၤ ဝဲယဲဒၣ်ပှၤမၢယလဲၤဃုလၢ သ့ၣ်လၢအဟဲသၣ်လီၤလၢတၢ်မျၢ်ပလဲ, ယကလဲၤဟးဃုဘၣ်ဝဲလဲၣ် ဟီၣ်ခိၣ်တဘ့ၣ်ချၢသ့ၣ် အဟဲသၣ်လီၤလၢတၢ်မျၢ်ပလဲ သးဃုတဘၣ်အံၤဘၣ်. ဒီသကိးသၢဂၤန့ၣ်တဲလီၤသးဒၣ်လၢအိၣ်ဝဲတဲတၢ်အံၤခိၣ်သၣ်ဃံဆါ ဆိကမိၣ်ဆိကမိၣ်န့ၣ်ဝဲဒၣ်. ဘျီဒုန့ၣ်ဒီးပကတဲ ဒီသကိးသၢဂၤန့ၣ်တဲ မ့ၢ်ဆိကမိၣ်ဆိကမိၣ်ခိၣ်သၣ်ဃံဆါဝဲဒၣ်, က့ၤတဂၤလၢကစၢ်ဟံၣ်က့ၤမံနီၤဆိကမိၣ်သၣ်ဝဲဒၣ်. ပှၤတဖျဲၣ်န့ၣ်လီၤဒုး ဝဲသ့ၣ်ခွဲးလီၤသးဒီမုၢ်ဒီသကိးသၢဂၤန့ၣ် က့ၤတဂၤကစၢ်ဟံၣ်လီၤက့ၤမံ ဆိကမိၣ်တၢ်ဃဲဃဲန့ၣ်. ဘျီဒုန့ၣ် ဘျီဒုန့ၣ် ဖဲညါန့ၣ် မ့မ့ၢ်လၢ အဘၣ်လဲၤဃုန့ၢ် နးလၢ ကစီၤပၤအနးလၢအပူၤကွံာ်နံၣ် 2000 တဘ့ၣ်န့ၣ်တဂၤန့ၣ် ဃုဝဲတဘၣ်ဘၣ်. ဝဲတဲဝဲဒၣ် ဃုဘၣ်ဘၣ်တဘၣ်ဘၣ်ဆိ လဲၤကၠီၤန့ၢ်အီၤနးလၢ အတူးတဘ့ၣ်ဝံၤလီၤ. တမ့ၢ်အကစၢ်ကကျၢၤဝဲဘၣ်ယိၤ, အမ့ၢ်ကျၢၤဒီးကျၢၤဝဲန့ၣ် မ့ၢ်တန့ၢ်ဘၣ်ဘၣ်ဆိ, အကစၢ်မ့ၢ်တကျၢၤဘၣ်ဒီး မ့ၢ်ဝဲတကျၢၤဘၣ်န့ၣ် မ့ၢ်ဘၣ်ဃုယၤဃုတဘၣ်ဘၣ်နီၤ. ဒီးဖဲညါန့ၣ် ပကတဲကစီၤပၤလၢ ကစီၤပၤအပျဲၢ်လၢအဘၣ်ဃုဝဲဒၣ် နးတဂၤန့ၣ် ဃုနးတဘၣ်လီၤဝဲ, ဟးဃုဝဲနါစိၤဃဲၤနးလၢအဂၤတဘ့ၣ်န့ၣ်နီၤ. ဘျီဒုမ့မ့ၢ်လၢအဘၣ်ဃုယုၢ်ဘ့ၣ်တဂၤန့ၣ်ဒီး ဟးဟံးန့ၢ်ဝဲယုၢ်ဘ့ၣ်နါစိၤန့ၣ်, ဒီးမ့မ့ၢ်လၢအဘၣ်လဲၤဃုဝဲဒၣ်သ့ၣ် ဘၣ်လဲၤဘိးန့ၢ်ဝဲဒၣ်သ့ၣ်ဒ့လၢသ့ၣ်လၢဟဲသၣ်လၢတၢ်မျၢ်ပလဲတဂၤန့ၣ် လဲၤဘိးနါစိၤန့ၢ်ဝဲဒၣ်သ့ၣ်ဒ့လၢ သ့ၣ်ယိယိန့ၣ်နီၤ. ဘျီဒုန့ၣ် ဖဲဒီမုၢ်ဒီသကိးသၢဂၤန့ၣ် ပိာ်သးခံလီၤဒု လဲၤဒီးလၢ မုၢ်ဃါမုၢ်နီၢ်တၢ်ကပီၤဟံၣ်ဒီးလံ. ဖဲန့ၣ် ပိာ်သးခံသၢဂၤလီၤဒု လဲၤလၢ တုၤလၢမုၢ်ဃါမုၢ်နီၢ်တၢ်ကပီၤဟံၣ်လီၤဒု လဲၤကိးဒၣ် ဝ့ၢ်နီၢ်တၢ်ကပီၤပၢ်မိၢ်ပၢ် ကိးဝဲဒၣ်. ဘျီဒု ဖါတံၢ်ကိးဆၢ, ပှၤဖဲညါတုၤဒီးလံမ့ၢ်နီၤ ဖါတံၢ်တၢ်တဲ, တုၤဒီးလံဖဲညါ. ဘျီဒုန့ၣ်ဒီး အဝဲတဲ ဖဲညါဒုလဲၤဃုန့ၢ်နဖိမုၣ်တၢ်ဝံၤလံ. ဖါတံၢ်တဲတုၤလံဧါ နတၢ်န့ၣ် ဝံၤန့ၢ်လံဧါ, န့ၢ်လံ ဝဲတဲဝဲဒၣ်. ဒီးဘျီဒုန့ၣ် ပကတဲ စီၤပၤအပျဲၢ်သၢဂၤန့ၣ် ဟဲထီၣ်ဝဲဒၣ်လၢဟံၣ်ပူၤန့ၣ်, ဘျီဒုဒီး နီၢ်တၢ်ကပီၤန့ၣ် ဟဲထီၣ်လၢတၢ်မဲာ်ညါလီၤ စံးဝဲဒၣ်ကစီၤပၤအပျဲၢ်သၢဂၤန့ၣ်, အအံၤ ယမၢနသုလဲၤဃုန့ၢ်ယၤတၢ်န့ၣ် နသုလဲၤဃုန့ၢ်ယၤဘၣ်လံဧါ. ကစီၤပၤအပျဲၢ်ပိာ်ခွါသၢဂၤန့ၣ်တဲ, ဒ်သိးနလိၣ်ဘၣ်ဒုခဲန့ၣ်ဒု ပလဲၤဃုန့ၢ်နၤဝံၤလံမး, ဒ်သိးနလိၣ်ဘၣ်နးလၢ ကစီၤပၤအနးလၢအပူၤကွံာ်နံၣ် 2000 တဘ့ၣ်န့ၣ်ဒု ခဲန့ၣ်ဒု လဲၤဃုန့ၢ်နၤန့ၢ်လံမး. နီၢ်မုၢ်တၢ်ကပီၤတဲဒီး နဃုန့ၢ်ယၤမ့ၢ်န့ၢ်ဒီးပာ်လီၤဖဲတၢ်မဲာ်ညါအံၤမး ယကကွၢ်ပၠးဝဲတထံၣ်. ဘျီဒုန့ၣ် နီၢ်မုၢ်တၢ်ကပီၤတဲဒီးဝဲဒၣ်လၢ နဲဒၣ်မး လၢယမၢနလဲၤဃုဝဲဒၣ် ယုၢ်အဘ့ၣ်ဟါန့ၣ် လၢမ့ၣ်အူအီၣ်တလဲၤဘၣ်န့ၣ် နလဲၤဃုဘၣ်လံဧါ. ဘျီဒီးဝဲပာ်လီၤဝဲဒၣ်ဖဲန့ၣ် ဒီးလၢ သၢဂၤတဂၤဟီဒုဒီး ပကတဲ ပာ်လီၤဝဲဒၣ်သ့ၣ်ဒ့လၢပကတဲ နီၢ်မုၢ်တၢ်ကပီၤမၢလဲၤဃုန့ၣ်နီၤ. ဒီးဖဲန့ၣ်န့ၣ် နီၢ်မုၢ်တၢ်ကပီၤန့ၣ် ဟံးထီၣ်ကွၢ်ထီၣ်ဝဲဒၣ် နးတဘ့ၣ်န့ၣ်ဒီး ယုၢ်အဘ့ၣ်ဒီးသ့ၣ်ဒ့တဒ့လီၤန့ၣ် ကွၢ်ဝဲဒၣ်လီၤဒုန့ၣ် တဲဘၣ်န့ၢ်ကစီၤပၤအပျဲၢ်ပိာ်ခွါသၢဂၤန့ၣ်, နသုသၢဂၤအံၤနီၤ, နသုလံၣ်အီၣ်လီအီၣ်တၢ်လီၤ. နသုတလဲၤဃုန့ၢ်ယၤလၢတၢ်မ့ၢ်တၢ်တီဒ်သိးယလိၣ်ဘၣ်ဘၣ်. ခဲန့ၣ်န့ၣ် တၢ်လၢနသုလဲၤဃုန့ၢ်ယၤန့ၣ် မ့ၢ်ဒၣ်တၢ်အကဘျံးကဘျၣ်လီၤ. တမ့ၢ်တၢ်အနီၢ်ကီၢ်ကၢ်ဘၣ်. နသုလဲၤဃုန့ၢ်ယၤတၢ်န့ၣ် မ့ၢ်ဒၣ်တၢ်အတူးလီၤ. တမ့ၢ်တၢ်လၢအစစံးဘၣ်နီၤ. အဃိသတးန့ၣ်နီၤ ယဖျီနသးဒီးနသုတသ့ဘၣ်. နသုသၢဂၤန့ၣ် နသုဟးမၤကြီန့ၢ်ယၤတၢ်လီၤ. နသုတမ့ၢ်ပှၤတီပှၤလိၤပှၤယိယိဘျၢဘျၢဘၣ်. နသုဟဲလံၣ်အီၣ်လီအီၣ်ယၤဒ်သိးနသုကန့ၢ်ဘၣ်ယၤလီၤ. ဒ်သိးနသုကဒိးန့ၢ်ဘၣ်ယတၢ်အဲၣ်လီၤ. ပှၤဒ်သိးနသုန့ၣ်နီၤ တမ့ၢ်လၢနသုကအဲၣ်ယၤတီတီဘၣ်. အဃိသတးန့ၣ်နီၤ ပှၤဒ်သိးနသုပိာ်ခွါသၢဂၤအံၤန့ၣ် ယသူၣ်ထီၣ်တၢ်အဲၣ်ဒီးနသုတသ့ဘၣ်. ဒီးဖဲန့ၣ်နီၢ်တၢ်ကပီၤန့ၣ် တဲဘၣ်န့ၢ်ကစီၤပၤအပျဲၢ်ပိာ်ခွါသၢဂၤ ဒီးဖဲန့ၣ်လီၤဒုန့ၣ်နီၤ ကစီၤပၤအပျဲၢ်ပိာ်ခွါသၢဂၤန့ၣ်နီၤ မၤတဘၣ်နီတမံၤ. ဒီးနီၢ်တၢ်ကပီၤန့ၣ် တဲဘၣ်န့ၢ် ကစီၤပၤအပျဲၢ်ပိာ်ခွါသၢဂၤန့ၣ်, ခဲန့ၣ်ဒု ခီဖျိလၢသု ဟဲအီၣ်လံၣ်အီၣ်လီယၤအဃိန့ၣ်နီၤ သုတဒိးန့ၢ်ဘၣ်ယတၢ်အဲၣ်ဘၣ်. ခဲန့ၣ်ဒု သုမ့ၢ်က့ၤက့ၤလၢသုလီၢ်သုကျဲဒု သုက့ၤသ့လံနီၤ. ယအဲၣ်နသုတသ့ဘၣ်, ယဖျီသးဒီးနသုတသ့ဘၣ်. ဒီးဖဲန့ၣ်ဒီးနီၢ်တၢ်ကပီၤန့ၣ် တဲဘၣ်န့ၢ်ကစီၤပၤအပျဲၢ်ပိာ်ခွါသၢဂၤန့ၣ် ဝံၤဘျီဒီးနီၢ်တၢ်ကပီၤန့ၣ် အဝဲက့ၤက့ၤဝဲဒၣ်လၢအဒၢးပူၤန့ၣ်လီၤ. ဒီးဖဲန့ၣ်န့ၣ်နီၤ နီၢ်တၢ်ကပီၤအပၢ်န့ၣ် တဲဘၣ်န့ၢ်ကစီၤပၤအပျဲၢ်ပိာ်ခွါသၢဂၤန့ၣ်, ပှၤ ဖိဒိၣ်ခွါသ့ၣ်ဧၢ, တံၤအါနါဘၣ်နသုဒိၣ်မးနီၤ, သုဘၣ်ဟဲညါတဝီဝီခံဝီဝီသၢဝီဝီ, ဒ်သိးသုကန့ၢ်ဘၣ်ယဖိမုၣ်အတၢ်အဲၣ်န့ၣ်, ဘၣ်ဆၣ်သနာ်က့သ့ၣ်ဒု နသုတန့ၢ်ဘၣ်ယဖိမုၣ်အတၢ်အဲၣ်ဘၣ်နီၤ, ယဖိမုၣ်အဲၣ်သုတကဲဘၣ်နီၤ. ဒီးဖါတံၢ်ဒု အါနါဘၣ်နသုဒိၣ်မး, နသုကဲလၢကစီၤပၤအခ့အပှၤအပျဲၢ်ခီၣ်ထံးညါ နသုဘၣ်ဟဲဒၣ်အံၤ ဖါတံၢ်အါနါဘၣ်နသုဒိၣ်မးမးနီၤ. ဒီးဖဲညါန့ၣ် ပကတဲကစီၤပၤအပျဲၢ်ပိာ်ခွါသၢဂၤန့ၣ် တဲဘၣ်န့ၢ် နီၢ်တၢ်ကပီၤအပၢ်န့ၣ်, တဘၣ်နီတမံၤဘၣ်ဖါတံၢ်, ဝဲဒၣ်န့ၣ်တဘၣ်နီတမံၤဘၣ်, တၢ်နဖိမုၣ်တအဲၣ်ဘၣ်ဒီးပမၤဘၣ်ဧါနီၤ, တၢ်ပဃုန့ၢ်အီၤတၢ်တဘၣ်ဒီး ဒ်သိးနဖိမုၣ်လိၣ်ဘၣ်န့ၣ်, ပဃုန့ၢ်အီၤတၢ်တဘၣ်ဒီး အဲၣ်ဝဲတကဲဘၣ်ဒီးပမၤတဘၣ်ဘၣ်နီၤ, တဲန့ၢ်ဖါတံၢ်န့ၣ်. အဃိသတးန့ၣ်ဒု ခဲန့ၣ်ဒု ပကက့ၤက့ၤလီၤမးနီၤ. ဒီးဖဲန့ၣ်ဒီးပကတဲ ကစီၤပၤအပျဲၢ်ပိာ်ခွါသၢဂၤန့ၣ် ပိာ်လီၤက့ၤသးခံလီၤက့ၤက့ၤဝဲလၢကစီၤပၤအနူၢ်န့ၣ်နီၤ. ဒီးပကတဲအိၣ်ဒီးလၢတယံာ်တမီၢ်ကဒီးဘၣ်န့ၣ်နီၤ, မုၢ်ဃါမုၢ်နီၢ်တၢ်ကပီၤတၢ်ဃံတၢ်လၤန့ၣ်နီၤ, ပှၤအါဒံအါဂၤကီၢ်ဒီးဘျီဒုန့ၣ် ဟူထီၣ်လၢကစီၤပၤနၢ်ပူၤဒီးနၤဧၢနီၤ, ပကတဲ ဟူထီၣ်ဒီးလၢကစီၤပၤနၢ်ပူၤလီၤဒုန့ၣ်နီၤ, ဖဲညါန့ၣ်ဒု ကစီၤပၤနၢ်ဟူလီၤလီၤ ကစီၤပၤန့ၣ်အိၣ်တသ့လၢၤဘၣ်နီၤ ဖဲန့ၣ် ကစီၤပၤန့ၣ်အိၣ်တသ့လၢၤဘၣ်လီၤဒုန့ၣ်နီၤ, ကစီၤပၤန့ၣ်တဲဝဲဒၣ် မ့ၢ်တၢ်ပိာ်မုၣ်တဂၤန့ၣ်ဒု ယကဘၣ်လဲၤဃုထံၣ်အီၤ ယကဘၣ်လဲၤကွၢ်ဝဲနီတဘျီ, အဒိတၢ်မ့ၢ်ဂ့ၤဒု ယကဘၣ်ဒုးကဲထီၣ်လၢယမါလီၤ, ယကဘၣ်ဒုးကဲထီၣ်လၢယနီၢ်ပၤမုၣ်နီၤ. ပှ့ၢ်တဖျဲညါန့ၣ် ဟူထီၣ်လၢကစီၤပၤနၢ်ဟူလီၤဒီး ကစီၤပၤန့ၣ် ကိးလီၤဝဲဒၣ်ဒီးအခ့အပှၤန့ၣ် လဲၤလူၤဃုစးဝဲဒၣ် မုၢ်ဃါမုၢ်နီၢ်တၢ်ကပီၤလံနၤဧၢ ဖဲညါန့ၣ်. ဒီးဖဲန့ၣ်န့ၣ်နီၤ ကစီၤပၤန့ၣ် ဟးလီၤဝဲဒၣ်ဒီးအခ့အပှၤဒီးအကသ့ၣ်အကဆီလီၤန့ၣ် ဒၢးလီၤဝဲဒၣ်လီၤ ပှၢ်ဒီးအပျဲၢ်တဝီလီၤ လဲၤဃုဝဲဒၣ်ပကတဲမုၢ်ဃါမုၢ်နီၢ်တၢ်ကပီၤန့ၣ်နီၤ. ပကတဲလဲၤလူၤဃုဝဲဒၣ် လူၤဃုစးဝဲဒၣ်မုၢ်ဃါမုၢ်နီၢ်တၢ်ကပီၤလီၤန့ၣ် လဲၤတုၤဝဲဒၣ်လၢမုၢ်ဃါမုၢ်နီၢ်တၢ်ကပီၤဟံၣ်လီၤဒုန့ၣ်နီၤ. ဒီးဖဲန့ၣ်န့ၣ် မုၢ်ဃါမုၢ်နီၢ်တၢ်ကပီၤအပၢ်န့ၣ် အိၣ်လၢဟံၣ်မဲာ်ညါဘျီန့ၣ် ကွၢ်လီၤတၢ်လီၤဒု ထံၣ်ဝဲဒၣ်လၢကစီၤပၤန့ၣ် ဟဲဝဲဒၣ်ဒီးအခ့အပှၤဒီးအပျဲၢ်ဒီးအသုးမုၢ်သံၣ်ဘိဒီးကသ့ၣ်ကဆီမတၤလီၤဒု ဟ့ၣ် ဖဲညါန့ၣ် မုၢ်တၢ်ကပီၤအပၢ်န့ၣ် ဖုးဘၣ်သး ဝ့ၢ်ဒီးတၢ်အံၤဒီး ကၠီၤလိၣ်ကၠီၤပၤဒီးခ့ဒီးပှၤဒီးပျဲၢ်ဒီးဘီၣ်ဒီးကသ့ၣ်ဒီးကဆီဒီဒူၣ်ဒီထၢမ့ၢ်ကလဲၤယတုၤဖဲလဲၣ်. ဒီးဘျီဒုန့ၣ်ဒီး လဲၤစံၣ်လီၤလီၤဝဲကၠး ကစၢ်ကၠီၤပၤဧၢ, ဒီးနကလဲၤညါတုၤဖဲလဲၣ် ဝဲကၠးကစၢ်ကၠီၤပၤ. ဘျီန့ၣ်ဒီးကစီၤပၤဒုတဲဘၣ်န့ၣ် မုၢ်ဃါမုၢ်နီၢ်တၢ်ကပီၤအပၢ်န့ၣ် ခဲန့ၣ်အံၤန့ၣ် ယနၢ်ဟူတၢ်ကစီၣ်ဟူထီၣ်သါလီၤတခါလၢ မုၢ်ဃါမုၢ်နီၢ်တၢ်ကပီၤန့ၣ် အအိၣ်တၢ်လီၢ်ဖဲအံၤလီၤ. ပှၤတဲလၢအဒိၣ်တၢ်ဂ့ၤဒိၣ်တၢ်ဝါဒိၣ်တၢ်ဃံလၤဒိၣ်မးအဃိသတးန့ၣ် ခဲန့ၣ်န့ၣ် ယဘၣ်သးဟဲဃုထံၣ်သးဒီး မ့ၢ်သ့မ့ၢ်ဘၣ်န့ၣ် ယဘၣ်သးဒုးကဲထီၣ်လၢကစီၤပၤ ယဘၣ်သးဒုးကဲထီၣ်လၢနီၢ်ပၤမုၣ်လၢယမါမး အဃိသတးန့ၣ်ဒီး ခဲန့ၣ်အံၤန့ၣ် ယဘၣ်သးဟဲဃုထံၣ်မးသးအီၤတဘျီ. ဘျီဒီးပကတဲဒီး ပကတဲမုၢ်ဃါမုၢ်နီၢ်တၢ်ကပီၤအပၢ်န့ၣ် တဲဘၣ်န့ၣ်ကစီၤပၤန့ၣ် ကစီၤပၤဧၢ မ့မ့ၢ်ကန့ၣ်ဒီးဟဲထီၣ်လၢဟံၣ်ပူၤမး ဝဲတဲဘၣ်န့ၣ်ကစၢ်စီၤပၤန့ၣ်. ဘျီန့ၣ်ဒီးပကတဲဒီးစီၤပၤန့ၣ် ဝဲစံၣ်လီၤလၢကဆီလိၤဘျီဒီး ဟဲထီၣ်ဝဲဒၣ်လၢ အဝဲဒၣ် နီၢ်မုၢ်တၢ်ကပီၤ အဟံၣ်ပူၤန့ၣ်နီၤ. ဘျီဒုန့ၣ်နီၤ ဝဲဟဲထီၣ်တုၤလီၤဒုန့ၣ် အဝဲကွၢ်ဃီၤဝဲဒၣ်န့ၣ် မုၢ်ဃါမုၢ်နီၢ်တၢ်ကပီၤအပၢ်န့ၣ် အဝဲစံးဝဲဒၣ် ဖါတံၢ်ဧၢ, နဖိမုၣ်အိၣ်ဖဲလဲၣ်, ခဲန့ၣ်ဒုးယဘၣ်သးထံၣ်သးနဖိမုၣ်နီၢ်တၢ်ကပီၤလီၤ. ဒီးယနၢ်ဟူပှၤတဲလၢနဖိမုၣ်နီၢ်တၢ်ကပီၤန့ၣ် အဒိၣ်တၢ်ဂ့ၤမး ယနၢ်ဟူပှၤတဲ. မ့ၢ်သ့မ့ၢ်ဘၣ်ဒုး ယအဲၣ်ဒိးထံၣ်မးသးအမဲာ်သၣ်တထံၣ်မးနီၤ. ဒီးဖဲန့ၣ်န့ၣ်နီၤ နီၢ်တၢ်ကပီၤန့ၣ် အပၢ်ကိးထီၣ် ဖိမုၣ်နီၤ နဟဲထီၣ်ဝဲလၢတၢ်မဲာ်ညါနီတဘျီမးနီၤ, ခဲန့ၣ်ဒုး ကစီၤပၤဟဲတုၤလၢဟံၣ်လံဒီးဘၣ်သးဟဲထံၣ်သးနၤတဘျီမး, အဃိသတးန့ၣ် ဟဲထီၣ်ပျးမဲာ်ပျးနါဝဲနီတထံၣ်မးနီၤ. ဒီးဖဲန့ၣ်န့ၣ်နီၤ မုၢ်ဃါမုၢ်နီၢ်တၢ်ကပီၤန့ၣ် ဟဲထီၣ်လၢတၢ်မဲာ်ညါလီၤန့ၣ်ဒီး ဟဲလီၣ်ဖျါသးလီၤလၢကစီၤပၤမဲာ်ညါဘျီန့ၣ် ကစီၤပၤန့ၣ်ထံၣ်ဃီၤဝဲဒၣ်ဘျီ ကစီၤပၤတဲဝဲဒၣ် ဖါတံၢ်ဧၢ, ဒီးနဖိမုၣ်တဂၤဒီးမ့ၢ်အဒိၣ်တၢ်ဂ့ၤပသ့မးလီၤနီၤ. ယဘၣ်တဆိကမိၣ်လၢအဒိၣ်တၢ်ကဂ့ၤထဲထဲဘၣ်. ယဆိကမိၣ်န့ၣ် အဒိၣ်တၢ်ကဂ့ၤန့ၣ် ကိညါဒံးခဲန့ၣ်န့ၣ် ယထံၣ်ဘၣ်န့ၣ် အဒိၣ်တၢ်ဂ့ၤဒိၣ်န့ၢ်ဒံး ယဆိကမိၣ်ဒံးမ့ၢ်နဖိမုၣ်တဂၤအဒိၣ်တၢ်ဂ့ၤရၤလံ. ဒီးဖဲန့ၣ်န့ၣ် ပှၤကစီၤပၤန့ၣ် ကွၢ်ဝဲ မုၢ်ဃါမုၢ်နီၢ်တၢ်ကပီၤန့ၣ် ကွၢ်ဝဲဂ့ၤဒီးတထံၣ်နၤနီၤ ဖဲညါန့ၣ်ဒီး ဒီးဖဲန့ၣ်န့ၣ်နီၤ ကစီၤပၤန့ၣ် တဲဘၣ်န့ၣ် အဝဲဒၣ် နီၢ်တၢ်ကပီၤအပၢ်န့ၣ် ဖါတံၢ်ဧၢ, ဝဲဒုးနဖိမုၣ်ဒုး ယကဘၣ်က့ၤကိးက့ၤအီၤလီၤမးနီၤ. ယကဘၣ်က့ၤဒုးကဲထီၣ်လၢယမါလီၤ. မ့ၢ်ဖိမုၣ်တဂၤဒီး ယကဘၣ်က့ၤဒုးကဲထီၣ်လၢယနီၢ်ပၤမုၣ်နီၤ, ယကဘၣ်က့ၤကိးက့ၤလၢယနူၢ်ပူၤလီၤ. မ့ၢ်သ့မ့ၢ်ဘၣ်ဒီး ယကဘၣ်က့ၤကိးက့ၤအီၤလၢယနူၢ်ပူၤလီၤနီၤ. ဒီး မုၢ်ဃါမုၢ်နီၢ်တၢ်ကပီၤအပၢ်ဒုးန့ၣ် တဲဘၣ်န့ၣ်ကစီၤပၤန့ၣ်နီၤ, စီၤပၤဧၢနီၤ, မ့မ့ၢ်လၢယၤဒီးယတဲတဘၣ်ဘၣ်နီၤ, ဘၣ်စးကွၢ်လၢယဖိမုၣ်နီၢ်တၢ်ကပီၤန့ၣ် မ့ၢ်အကတဲဘၣ်သးနၤကလဲၣ်နီၤ. တၢ်ခါဘၣ်ဃးလၢနတဲလၢတၢ်ဂ့ၢ်တၢ်ကျိၤတခါဒီး ယတဲလၢယတၢ်ဆၢတဲာ်တဂၤတသ့ဘၣ်မး, ဘၣ်ကွၢ်လၢယဖိမုၣ်အဝဲ အဲၣ်ဒိးနၤမ့ၢ်ကဲပိာ်နခံမ့ၢ်ကဲဘၣ်မး, အဃိန့ၣ်ဒီးနဘၣ်သံကွၢ်လၢယဖိမုၣ်မးနီၤ, အဝဲတဲဘၣ်န့ၣ်ကစီၤပၤန့ၣ်. ဒီးဘျီဒုန့ၣ်ဒီးကစီၤပၤန့ၣ် တဲန့ၢ်ဝဲ မုၢ်ဃါမုၢ်နီၢ်တၢ်ကပီၤန့ၣ်နီၤ, နီၢ်တၢ်ကပီၤဧၢနီၤ, နၤဒုးယကွၢ်နၤဒုး နမ့ၢ်ပှၤလၢဃံလၤဒိၣ်မးနီၤ, နမ့ၢ်ပိာ်မုၣ်ဖိတဂၤလၢဃံလၤဒီးလီၤအဲၣ်လီၤကွံလၢယဂီၢ်နီၤ, နကြၢးဝဲဒၣ်ဒီးယမါသးဘိလၢနကဘၣ်ကဲထီၣ်န့ၢ်ဝဲဒၣ်ယနီၢ်ပၤမုၣ် အဃိသတးန့ၣ်နီၤ နၤဒုး နကဘၣ်အဲၣ်ဒီးယၤနီၤ, နကဘၣ်ကဲထီၣ်န့ၢ်ယနီၢ်ပၤမုၣ်ဒီး နကဘၣ်က့ၤအိၣ်ဒီးယၤလၢနူၢ်ပူၤသီပူၤဒီး နကဘၣ်က့ၤကဲထီၣ်န့ၢ်ယနီၢ်ပၤမုၣ်လီၤနီၤ. ဒီးဖဲန့ၣ်န့ၣ်နီၤ နီၢ်တၢ်ကပီၤန့ၣ် အဝဲတဲဘၣ်န့ၢ်စီၤပၤန့ၣ်, ကစၢ်စီၤပၤဧၢနီၤ, ယၤဒုးယအဲၣ်ဒီးနၤ ယဟ့ၣ်နၤယတၢ်အဲၣ်တသ့ဘၣ်နီၤ. ခီဖျိလၢယဘၣ်အိၣ်ဒီးယမိၢ်ယပၢ် ယဘၣ်ကွၢ်ထွဲယမိၢ်ယပၢ်မးနီၤ, ယမိၢ်ယပၢ်ဒုးသးပှၢ်လံနီၤ, ပှၤလၢကကွၢ်ထွဲယမိၢ်ယပၢ်တအိၣ်ဘၣ်နီၤ. ဒီးအဂၤတမံၤန့ၣ်နီၤ ယမ့ၢ်တဲနၤလိၤလိၤဒုး, ယၤဒုးယတမ့ၢ်ပှၤကညီမုၢ်ဆ့ၣ်မုၢ်ဂီၤဒ်သိးနသုသ့ၣ်တဖၣ်အံၤဘၣ်နီၤ. ယမ့ၢ်ဝဲဒၣ် မုၢ်ဃးမုၣ်လၢအသူအပူၤတဂၤလီၤနီၤ. ယမ့ၢ်ဝဲဒၣ်မုၢ်ဃးမုၣ်လၢအသူအပူၤတဂၤလီၤ. ဒီးပကတဲနီၢ်တၢ်ကပီၤန့ၣ် ခီဖျိလၢအဝဲတၢ်ကတိၤထီၣ်ဖျဲးကမၣ်သးကန့ၣ်အဃိန့ၣ်နီၤ ဖဲန့ၣ်န့ၣ် ပကတဲ မုၢ်တၢ်ကပီၤသ့ၣ်တဖၣ်န့ၣ် ဟဲဆဲးလီၤဝဲဒၣ်ကပြုၢ်ကပြီၤဝဲတဘျီဃီန့ၣ်နီၤ တဖျဲန့ၣ်န့ၣ် နီၢ်တၢ်ကပီၤန့ၣ် အဝဲလီၤဃံၤနီၤ စးထီၣ်ဖဲအဝဲတဲလီၤတၢ်ယဲန့ၣ်ဝံၤလီၤန့ၣ် အဝဲလီၤဃံၤအဂ့ၢ်လီၤအဘှါလီၤလီၤန့ၣ် တဖျဲန့ၣ် အဝဲအိၣ်ဃဲဒ်သိးအဝဲတၢ်တဝါထီၣ်န့ၣ်နီၤ. ပတဖျဲန့ၣ် ပကတဲနီၢ်တၢ်ကပီၤမိၢ်ပၢ်န့ၣ် လူၤဖီၣ်က့ၤဝဲဒၣ်နီၤ. ဝ့ၢ်ဒီး ဖိမုၣ်နဘၣ်မနုၤလီၤ, တၢ်မၤမ့ၢ်နဘၣ်မလဲၣ်, တၢ်ဘှံးထီၣ်နၤဟီဧါနီၤ. ပှ့ၢ်တဖျဲန့ၣ် ပကတဲနီၢ်တၢ်ကပီၤမိၢ်ပၢ်န့ၣ် လူၤဘ့ၣ်လူၤစံၣ်ဝဲဒၣ် ပကတဲနီၢ်တၢ်ကပီၤန့ၣ်နီၤ, တုၤလၢနီၢ်တၢ်ကပီၤလီၤဃံၤလီၤဒ်န့ၣ် ဘျီဒ်န့ၣ်ဒီး ပကတဲပှၢ်ကစီၤပၤန့ၣ် တယာ်တၢ်တဘၣ်လၢၤဘၣ်နီၤ. ဒီးကစီၤပၤန့ၣ် တဲဘၣ်န့ၢ်နီၢ်တၢ်ကပီၤ အဝဲဒၣ်အပၢ်န့ၣ်, ဖါတံၢ်ဧၢ, တၢ်အံၤမ့ၢ်ခီဖျိလၢယဟဲဃ့အီၤ ယဟဲတဲဒၣ်ယၤအံၤအဃိန့ၣ် တၢ်မၤအသးဒီးအီၤကအဃိန့ၣ်ဟီဧါ. ကအံၤဒုး ခီဖျိလၢယဟဲတဲဒၣ်ဒီးကအံၤ ယဟဲဃ့အီၤကအံၤအဃိန့ၣ် မ့ၢ်တၢ်မၤသးယၤအံၤဒုး တကဲလီၤဘၣ်. အဃိသတးန့ၣ်ဒုးဘၣ်ဒီးဒုး ယကဘၣ်က့ၤဆိဧါသၢ မ့မ့ၢ်ကအံၤ. ဘျီဒုန့ၣ်ဒီး ဘျီဒုန့ၣ် နီၢ်တၢ်ကပီၤပၢ်တဲအီၤဒီး နမ့ၢ်က့ၤဆိဒီးနက့ၤဆိယၤ. ဘျီဒုန့ၣ်ဒီး ခီဖျိလၢပကတဲမုၢ်ဃးမုၣ်နီၢ်တၢ်ကပီၤန့ၣ် တၢ်ကဲလိာ်သးဒီးအီၤဒ်န့ၣ်အဃိန့ၣ် ပကတဲကစီၤပၤန့ၣ် တယာ်တၢ်တဘၣ်လၢၤဘၣ်အဃိန့ၣ်ဒီး ကစီၤပၤန့ၣ်တဲဘၣ်န့ၢ် နီၢ်တၢ်ကပီၤအပၢ်န့ၣ်ဒီး ယကဟဲကဒီးလၢခံတဘျီဒီးမးနီၤ, ယကက့ၤဆိလီၤခဲန့ၣ်. ဘျီဒုန့ၣ်ဒီး ပကတဲကစီၤပၤန့ၣ်ဒီး ကိးလီၤဒီးအခ့အပှၤလီၤ ဒၢးလီၤဒီးကသ့ၣ်ကဆီတဝီၢ်လီၤ အဝဲက့ၤက့ၤဆူနူၢ်ပူၤကၠီပူၤန့ၣ်နီၤ. တုၤလၢကစီၤပၤက့ၤတလၢပူၤဝံၤဘျီန့ၣ်န့ၣ် ပှၤ ပကတဲ မုၢ်ဃးမုၣ်နီၢ်တၢ်ကပီၤန့ၣ် နီၣ်လီၤက့ၤအသးလံနၤဧၢ. ဒီးဖဲညါန့ၣ်နီၤ မုၢ်ဃးမုၣ်နီၢ်တၢ်ကပီၤန့ၣ် အပၢ်တဲဘၣ်န့ၣ် ဖိမုၣ်, နနီၣ်လီၤက့ၤနသးလံဧါ. နကိညၣ်လီၤကဲးကဲးလံဧါ, တၢ်ဘၣ်နၤမုာ်က့ၤလံဧါ. ဘျီဒုန့ၣ်နီၤ ဖဲညါန့ၣ်န့ၣ် ပကတဲ နီၢ်မုၢ်တၢ်ကပီၤန့ၣ်နီၤ အဝဲတဲဘၣ်န့ၢ်အပၢ်န့ၣ် သးအိၣ်မုာ်လီၤက့ၤတစဲးလံနီၤ. ဒီးအဝဲတဲဘၣ်န့ၢ်အပၢ်န့ၣ် မိၢ်ပၢ်ဧၢနီၤ, ယတဘၣ်သးဟးအိၣ်ဖးယံၤဒီးနသုဘၣ်နီၤ, ယဘၣ်သးအိၣ်ဒီးနသုလီၤ. ယတအဲၣ်ဒိးလၢယဘၣ်သးဟးအိၣ်ဖးယံၤဒီးနသုဘၣ်, ယဘၣ်သးကွၢ်လုၢ်က့ၤနသုမးနီၤ. ဒီးဖဲန့ၣ်န့ၣ်နီၤ ပကတဲနီၢ်မုၢ်တၢ်ကပီၤန့ၣ်နီၤ တုၤလၢမုၢ်ဟါလီၤဘၣ်တဟါန့ၣ်နီၤ အဝဲလဲၤအိၣ်ဝဲဒၣ်လၢလါကပီၤန့ၣ်နီၤ အဝဲသူၣ်ဖှံသးတညီဘၣ်, အဝဲလဲၤအိၣ်လၢတၢ်ပျီပူၤလၢလါကပီၤလီၤ. ဘျီဒုန့ၣ် အဝဲလဲၤအိၣ်တဂၤလီၤနီၤ အဝဲလဲၤဆိကမိၣ်ဒၣ်နီၤ, တၢ်ဒုးမုၢ်ကအိၣ်ဝဲဒၣ်တနံၤဒုး ယကဘၣ်လီၤဖးဒီးယမိၢ်ယပၢ်လီၤနီၤ. ပကတဲမုၢ်ဃးမုၣ်နီၢ်တၢ်ကပီၤန့ၣ် တဲဆိကမိၣ်လီၤဝဲဒၣ်လၢအသးဝဲ ဘျီဒုန့ၣ်နီၤ ပကတဲ အဝဲနီၢ်တၢ်ကပီၤန့ၣ် အမိၢ်ပၢ်ဟဲဃီၤလၢအအိၣ်လီၤဒုန့ၣ် မိၢ်ပၢ်စံး ဖိမုၣ်, မုၢ်နၤယီၤလံဒီး နဆိကမိၣ်တၢ်မနုၤလဲၣ်နီၤ, နတက့ၤမံဒံးဧါ. မုၢ်ဃးမုၣ်နီၢ်တၢ်ကပီၤန့ၣ်နီၤ အဝဲတဲဘၣ်န့ၢ်အပၢ်န့ၣ်, ပၢ်ဧၢနီၤ, တယံာ်လၢၤဘၣ်ဒုး ကဒီးတသီခံသီလါမ့ၢ်ပှဲၤန့ၣ်ဒုး ပှၤကဟဲပိာ်ကၠိက့ၤယၤလီၤနီၤ. ခီဖျိလၢယၤန့ၣ်နီၤ ယဟဲအိၣ်လၢဒီးနသုန့ၣ် တၢ်ဆၢကတီၢ်ဘၣ်လံအဃိသတးန့ၣ်နီၤ, လါမ့ၢ်ပှဲၤခဲမုၢ်ကၢဒုး ကဒီးတသီခံသီဒုး ပှၤကဟဲကိးက့ၤယၤလီၤ. ယကဘၣ်အိၣ်လီၤဖးဒီးနသုလီၤ. ပှၢ်တဖျဲညါန့ၣ် ပကတဲနီၢ်တၢ်ကပီၤအမိၢ်အပၢ်န့ၣ် နၢ်ဟူလီၤဝဲဒၣ်အဖိမုၣ်တဲဒၣ်ယဲန့ၣ်လီၤဒီး ပှၢ်လီၤဖးဒီးအဖိမုၣ်တကဲဘၣ်နီၤ. ဆိကမိၣ်လီၤဝဲဒၣ်တၢ်အံၤဒုး မ့ၢ်ဘၣ်လီၤဖးဒီးအဖိမုၣ်ဒုးမၤဒ်လဲၣ်နီၤ, ဖိဒီးတအိၣ်နီတဂၤဒီး လၢဂၤအိၣ်တၢ်တဂၤအံၤလီၤဒီး ကဘၣ်လီၤဖးကဒီးအဖိမုၣ်ဒီးလီၤဖးတကဲဘၣ်နီၤ. ပှၢ်တဖျဲညါန့ၣ် နီၢ်တၢ်ကပီၤအပၢ်န့ၣ်ဒုး ပကတဲ သူၣ်တမုာ်သးတမုာ်ဘၣ်နီၤ, အဝဲတအဲၣ်ဒိးဝဲဒၣ်လၢပှၤကဟဲကိးက့ၤအဖိမုၣ်ဘၣ်နီၤ. ဖဲန့ၣ် အဝဲထုးလီၤတၢ်ကူၣ်လၢအကဘၣ်လဲၤဃ့တၢ်မၤစၢၤလၢကစီၤပၤအိၣ်လီၤနီၤ ဖဲညါန့ၣ်. ဒီးဖဲန့ၣ်န့ၣ် တဟါဃီဃီန့ၣ် ပကတဲမုၢ်ဃးမုၣ်နီၢ်တၢ်ကပီၤအပၢ်န့ၣ် လဲၤဃီၤဝဲဒၣ်လၢကစၢ်စီၤပၤအိၣ်န့ၣ်နီၤ. လဲၤတုၤဝဲလၢကစီၤပၤအိၣ်ဘျီဒုန့ၣ်နီၤ အဝဲတဲန့ၢ်ကစီၤပၤ, ကစီၤပၤဧၢ, ဝဲတဲဒၣ် ခဲန့ၣ်ဒုးယလိၣ်ဘၣ်နတၢ်မၤစၢၤနၤနီၤ, ဒ်သိးလၢနကမၤစၢၤဘၣ်ယၤနၤနီၤ. ဒီးကစီၤပၤဒုးတဲန့ၢ်အီၤဒီး မနုၤတၢ်မၤစၢၤလီၤ. ပှၤမ့ၢ်ယဖိမုၣ်နီၢ်တၢ်ကပီၤဒုးတဲဘၣ်ယၤလၢ တယံာ်တမီၢ်ဘၣ် ကဒီးတသီခံသီလါမ့ၢ်ပှဲၤဒုး ပှၤကဟဲကိးက့ၤအီၤလီၤ. တဲဝဲဒၣ်လၢပှၤကဟဲကိးက့ၤအီၤလီၤ. အဃိသတးန့ၣ်ဒုး မ့ၢ်သ့မ့ၢ်ဘၣ်ဒုး လဲၤတြီစၢၤတိစၢၤမၤစၢၤဘၣ်ယၤတထံၣ်နီၤ, လဲၤမၢဝဲဒၣ်နခ့နပှၤလဲၤမၤစၢၤဘၣ်ယၤတထံၣ်မးနီၤ. ဒီးကစီၤပၤဒုးတဲဒီးသ့ဝဲယၤ မ့မ့ၢ်ကန့ၣ်ဒုး တၢ်ကီတၢ်ခဲအိၣ်ဝဲလဲၣ်, ခ့ပှၤပျဲၢ်အိၣ်ဒီဒူၣ် ကစီၤပၤတဲ နလိၣ်ဘၣ်တၢ်မၤစၢၤမနုၤလဲၣ်, ယမၤဘၣ်လီၤတၢ်တဖၣ်န့ၣ် လိၣ်ကိၢ်လိၣ်ဂီၤဘၣ် ဝဲတဲန့ၣ် ဝဲနီၢ်တၢ်ကပီၤပၤန့ၣ်, မ့မ့ၢ်ကန့ၣ်ဒုး မ့ၢ်သ့မ့ၢ်ဘၣ်ဒုး လဲၤမၤစၢၤယၤတထံၣ်. ဒီးကစီၤပၤတဲ တလိၣ်ဘၣ် ယကလဲၤခဲန့ၣ်လီၤ, လိၣ်ခိးတသီခံသီလါပှဲၤဘၣ် ယကလဲၤဆီလီၤပာ်ဆိ ယပျဲၢ်ယဘီၣ်ယခ့ယပှၤဒၣ်ဝဲ, ယကမၢအိၣ်ခိးဒီသဒၢဆိပာ်န့ၣ်နၤ. ပှၤတဖျဲန့ၣ် နီၢ်တၢ်ကပီၤပၤလဲၤတဲဘၣ်ကစီၤပၤယၤန့ၣ် ထံၣ်အီၤဒုး ဒီးကစီၤပၤန့ၣ်လီၤကိးပယၤ ပှၤဖိမုၣ်ယဲလီၤဒုးချ့လီၤ ဒီးဖဲန့ၣ် ဟိးတၢ်ချ့လီၤ. အဃိန့ၣ်ကစီၤပၤန့ၣ် ကိးလီၤဒီးအခ့ပှၤပျဲၢ်ဖဲန့ၣ် ဟ့ၣ် ဟိးလီၤဒီးခ့ဒီးပှၤဒီးပျဲၢ်ဒီးဘီၣ်ဒီးကသံၣ်ကဆီဒီးဘီဒီးနၤ ဖဲန့ၣ် ကွၢ်ဒီးဂ့ၤဧါနီၤ လဲၤဝဲလၢ နီၢ်တၢ်ကပီၤပၤဟံၣ်န့ၣ်နီၤ. ဖဲန့ၣ်န့ၣ် လဲၤတုၤလံဘျီဒုန့ၣ်နီၤ ကစီၤပၤန့ၣ် ရဲၣ်လီၤပာ်လီၤဝဲဒၣ် ဆးလီၤဝဲဒၣ်အပျဲၢ်န့ၣ် အခ့ပှၤဝးဝးဝဲဒၣ်နီၢ်တၢ်ကပီၤဟံၣ်န့ၣ် ဝးဝးရဲၣ်လီၤဝဲဒၣ်ဒီးအပျဲၢ်ဒီးကသံၣ်ကဆီဒီးဘီဒီးနၤဒီးခ့ဒီးပှၤဒီဒူၣ်နီၤ. တဲဘၣ်န့ၣ်အခ့ပှၤန့ၣ်နီၤ အိၣ်ခိးဒၣ်ဝးဝးအံၤ ကဒီးတသီခံသီလါမ့ၢ်ပှဲၤန့ၣ်နီၤ ဝဲအံၤန့ၣ် ပှၤကဟဲဟံးန့ၢ် နီၢ်တၢ်ကပီၤန့ၣ် သုတဘၣ်လိၣ်မၢပှၤပျဲဟဲနုာ်နီတဂၤဘၣ်. ပှၤလၢမ့ၢ်ဟဲတဂၤန့ၣ် သုကဘၣ်ဒုးအီၤခဲလၢာ်လီၤ. ပှၤ စီၤပၤဟ့ၣ်လီၤတၢ်ကလုၢ်ယၤန့ၣ် ဘျီဒုးဖဲယၤန့ၣ်န့ၣ် မ့မ့ၢ်နီၢ်တၢ်ကပီၤဒုန့ၣ် ကစီၤပၤတဲကဘၣ်အိၣ်လၢဒၢးပူၤလီၤ, တဘၣ်လိၣ်ပျဲဟးလီၤလၢဒၢးချၢဘၣ်, ပျဲအိၣ်လၢဟံၣ်ကိးလၢဒၢးကိးပူၤန့ၣ် ပ့းတံၢ်အပဲတြီ. ပှၤဖဲန့ၣ် နီၢ်တၢ်ကပီၤဒုးဝဲပာ်လၢဒၢးကိးပူၤလံ, ပှၤခးတံၢ်အါဒီးသီ မ့မ့ၢ်အဟံၣ်ချၢဒုးဒီးကစီၤပၤအခ့ပှၤ ခိးလီၤဒၣ်ပှဲၤပှဲၤနီၤ. ကဲ တုၤလၢကစီၤပၤဟ့ၣ်လီၤတၢ်ကလုၢ်ဝံၤလံဘျီဒုး ဖဲန့ၣ် ကစီၤပၤန့ၣ်တဲဘၣ်န့ၣ် နီၢ်တၢ်ကပီၤအပၢ်န့ၣ်, ကဲ ခဲန့ၣ်ဒုး ယဟ့ၣ်လီၤတၢ်ကလုၢ်လၢယပျဲၢ်မနၤဝံၤလံ ယပာ်တီၢ်နၤယပျဲၢ်ဝံၤလံဒုး, မ့မ့ၢ်ယၤဒုး ယကဘၣ်က့ၤက့ၤလၢယနူၢ်စီၤလီၤ. ဖဲန့ၣ်ဒီးပကတဲ ကစီၤပၤဒုးက့ၤက့ၤဝဲလၢအနူၢ်စီၤန့ၣ်လီၤ. ပကတဲတုၤလၢ တၢ်ဆၢကတီၢ်ဘၣ်လၢလါပှဲၤလံဧါ, တၢ်တဟါန့ၣ်ဘျီဒုန့ၣ်, ပကတဲတုၤလၢလါပှဲၤကရံဒ်လါကပီၤလီၤပှဲၤမူနီၢ်လံဘျီဒုန့ၣ်, တဖျဲန့ၣ်လၢမူကပိာ်လိၤန့ၣ် တၢ်ဖုပှၢ်တဂၤဟဲလီၤဒၢးဝဲဒၣ်ဒီးလ့ၣ်ကသ့ၣ်ဒီးအပျဲၢ်ခံဂၤနီၤ, လၢအပျဲၢ်သးစၢ်ခံဂၤ ဟဲဒၢးဝဲဒၣ်ဒီးလ့ၣ်ကသ့ၣ်န့ၣ်နီၤ. ပှ့ၤ တဖျဲန့ၣ်ဟဲယူၤလီၤလံနၤဧၢနီၤ. ဟဲယူၤလီၤဘျီဒုး ဟဲတဲန့ၢ်ဝဲဒၣ် ပှၤသ့ၣ်တဖၣ်န့ၣ်, ကဲ ခဲန့ၣ်ဒုး နၣ်ရံၣ်တၢ်ဆၢကတီၢ်ဘၣ်လၢယကဘၣ်ဟဲပိာ်ကၠိက့ၤဝဲဒၣ်မုၢ်ဃါမုၢ်နီၢ်တၢ်ကပီၤလီၤနီၤ. ဒီးတဖျဲန့ၣ် ကစီၤပၤအပျဲၢ်သ့ၣ်တဖၣ်န့ၣ်တဲ, ဟဲ နဟဲတသ့ဘၣ်, နဟဲတဲဒၣ်မနုၤလဲၣ်, ခဲန့ၣ်န့ၣ် နတၢ်ခွဲးတၢ်ယာ်တအိၣ်လၢနကဘၣ်ဟဲဟံးန့ၢ်က့ၤ နီၢ်တၢ်ကပီၤဘၣ်. အဝဲဒၣ်န့ၣ် ပကဲကစီၤပၤအပျဲၢ်လၢပကဘၣ်တြီဆၢဝဲဒၣ်မတဂၤလၢကဟဲဟံးနီၢ်တၢ်ကပီၤလဲၣ်. ဟ့ၣ်ဒီး တၢ်ဖုပှၢ်န့ၣ်တဲ ဒီးမ့ၢ်ဒီးနသုရဲၣ်မ့ၢ်မတဂၤခ့ပှၤလဲၣ်, နသုတဲဒၣ်နသုအ့န့ရၤလ့. ဒီးဖဲန့ၣ် တၢ်ဖုပှၢ်န့ၣ် ဝဲတယာ်တၢ်တဘၣ်နီၤ, ပကတဲဟဲဒၢးလ့ၣ်ကသ့ၣ် ဘျီဒုဒီးပကတဲဒီး ခဲန့ၣ်တမ့ၢ်ဘၣ်, ခဲန့ၣ်န့ၣ် နီၢ်တၢ်ကပီၤန့ၣ်နီၤ အဝဲဟဲအိၣ်လၢဟီၣ်ခိၣ်န့ၣ် အမူဒါဝံၤလံမး, ခဲန့ၣ်န့ၣ် ယကဘၣ်ဟဲကိးက့ၤ အကဘၣ်က့ၤအိၣ်က့ၤလၢဝၢ်ဘးခီလၢပျုၤကီၢ်လၢလါပူၤမး. ဘျီဒုဒီးကစီၤပၤပျဲၢ်ပၢ်န့ၣ် အတဲအါတသ့ဘၣ်တသ့ဘၣ်. ဘျီဒုဒီး အဝဲဒၣ် ကစီၤပၤပျဲၢ်သ့ၣ်တဖၣ်န့ၣ်တဲ တသ့ဘၣ်နမၤန့ၣ်, နဟံးန့ၢ်တသ့ဘၣ်. ဘျီဒုဒီးပကတဲ တုၤလၢအဝဲတဲဒၣ်န့ၣ်ဘျီဒုဒီး ပကတဲဖုသးပှၢ်တဂၤန့ၣ် အဝဲတဲ ဖုသးပှၢ်လၢဒၢးလ့ၣ်ကသ့ၣ်န့ၣ် အဝဲမၤလီၤဝဲဒၣ်ဒီး အလ့ၣ်ကသ့ၣ် အနီၣ်က့တဘိန့ၣ်လီၤဒုန့ၣ် ကစီၤပၤအပျဲၢ်သ့ၣ်တဖၣ်န့ၣ် ပကတဲကဲလီၤဒၣ်လၢယံၤကဲလၢကၠီနီၤ, မၤတၢ်တသ့နီတမံၤလီၤ. ဖဲညါန့ၣ်နီၤ အဝဲဒၣ်တၢ်ဖုပှၢ်န့ၣ် ဟဲလီၤဝဲဒၣ်လၢနီၢ်တၢ်ကပီၤအဟံၣ်ပူၤလီၤဒုန့ၣ်နီၤ, ဟဲလီၤလီၤဒုန့ၣ် တဲဘၣ်န့ၣ်နီၢ်တၢ်ကပီၤမိၢ်ပၢ်န့ၣ်, ခဲန့ၣ်ဒု နၣ်ရံၣ်တၢ်ဆၢကတီၢ်ဘၣ်လၢယကဘၣ်က့ၤကိးက့ၤနီၢ်တၢ်ကပီၤလီၤမး, ဘၣ်မနုၤဃိလဲၣ် နဖိမုၣ်မုၢ်ဃါမုၢ်နီၢ်တၢ်ကပီၤဒုဒီး အဝဲဒၣ်န့ၣ်န့ၣ် အဟဲအိၣ်ဒီးနၤန့ၣ် အမုၢ်နံၤမုၢ်သီဘၣ်လၢအကဘၣ်က့ၤက့ၤလံမး. အဝဲန့ၣ် အအိၣ်လၢဝၢ်ဘးခီန့ၣ် အမ့ၢ်ပှၤတဂၤလၢအမၤတၢ်ကမၣ်ဒီး ခဲန့ၣ်ဟီဒုန့ၣ် အဝဲဟဲတူၢ်တၢ်ကမၣ်လၢဟီၣ်ခိၣ်ချၢဝံၤလံအဃိသတးန့ၣ် အကဘၣ်က့ၤအိၣ်က့ၤလၢဝၢ်ဘးခီလံန့ၣ်လီၤ. လၢန့ၣ်ဟီဒုဒီးအမိၢ်အပၢ်သ့ၣ်မနၤအိၣ်ယံၤ အမိၢ်ပၢ်ဘၣ်သးထံၣ်အီၤယံၤမးနီၤ. ဒီးဘၣ်ဒ်န့ၣ်လီၤဒီး ပကတဲဒီးနီၢ်မုၢ်တၢ်ကပီၤ မုၢ်ဃါမုၢ်နီၢ်တၢ်ကပီၤမိၢ်ပၢ်ဒုဒီးတဲဘၣ်န့ၣ် တၢ်ဖိပှၢ်န့ၣ်ဧၢ, မ့ၢ်သ့မ့ၢ်ဘၣ်ဒုး ယတအဲၣ်ဒိးမၢလၢအက့ၤဘၣ်မး, ယဘၣ်သးမၢယဖိမုၣ်အိၣ်ဒီးယၤဖဲလီၤ, ယဲဒၣ်ဒုးယဖိမုၣ်တအိၣ်နီတဂၤဘၣ်မး, ယဖိမုၣ်အိၣ်ဝဲဒၣ် ယဖိမုၣ်နီၢ်တၢ်ကပီၤတဂၤအံၤတဂၤလီၤ. ဘျီဒုန့ၣ်ဒီး ပကတဲ ဖုသးပှၢ်န့ၣ် အဝဲတဲန့ၣ် နီၢ်တၢ်ကပီၤအမိၢ်ပၢ်န့ၣ်, ဒီးတၢ်ခဲန့ၣ်ဒုဒီး မုၢ်နံၤမုၢ်သီ တၢ်ဆၢကတီၢ်ဘၣ်လၢ နဖိမုၣ်မုၢ်ဃါမုၢ်နီၢ်တၢ်ကပီၤန့ၣ် ကဘၣ်က့ၤအိၣ်က့ၤလၢဝၣ်ဘးခီလီၤမး, လၢန့ၣ်ဟီဒုး အမိၢ်အပၢ်ဘၣ်သးထံၣ်အီၤလံမး, ဒီးအဝဲန့ၣ် ဟဲအိၣ်ဒီးနၤန့ၣ် မုၢ်နံၤမုၢ်သီပှဲၤလံမး, ဒီးဖဲန့ၣ်န့ၣ်ဒီး ပကတဲ ဖုသးပှၢ်လၢဟဲဒၢးဒီးလ့ၣ်ကသ့ၣ် ဒီးအပျဲၢ်ခံဂၤန့ၣ် ဖုသးပှၢ်န့ၣ် တွံၢ်လီၤဝဲဒၣ်နီၢ်တၢ်ကပီၤန့ၣ်နီၤ, ဟ့ၣ်လီၤဝဲဒၣ်နီၢ်တၢ်ကပီၤန့ၣ် ထံပူတပူနီၤ, ဟ့ၣ်ဒုးအီဝဲဒၣ်နီၢ်တၢ်ကပီၤန့ၣ်နီၤ, ဒီးဘျီဒုန့ၣ်နီၤ, တဲန့ၢ်နီၢ်တၢ်ကပီၤန့ၣ်, ထံကိၢ်တကိၢ်အံၤန့ၣ်နီၤ ပှၤလၢအီန့ၣ်န့ၣ် ပှၤတသံဘၣ်ဘၣ်နီၤ, ပှၤလၢအီတဂၤန့ၣ်န့ၣ် ကမူဝဲဒၣ်လီၤထူလီၤယိာ်လီၤနီၤ. ဒီးဖဲန့ၣ်န့ၣ်နီၤ ပကတဲဝဲဒၣ် လၢ တုၤလၢပကတဲ ဖုသးပှၢ်န့ၣ် အတဲဘၣ်န့ၢ်နီၢ်တၢ်ကပီၤ ဟ့ၣ်ဒုးအီဝဲဒၣ်နီၢ်တၢ်ကပီၤထံဘျီဒုန့ၣ်နီၤ, နီၢ်တၢ်ကပီၤန့ၣ် အဝဲဟ့ၣ်ဒုးအီက့ၤအမိၢ်အပၢ်နီၤ, မိၢ်ပၢ်ဧၢနီၤ, နအီထံတကိၢ်အံၤနီၤ, ထံတကိၢ်လၢနသုအီၣ်န့ၣ်နီၤ မ့ၢ်ထံမူလီၤ, ထံမူထီၣ်ပၢၢ်ထံတၢ်မူလီၤနီၤ, ပှၤလၢအီၣ်န့ၣ် ပှၤသံပှၤတသံဘၣ်လၢၤဘၣ်နီၤ, ပှၤသံတသ့ဘၣ်. ဒီးဖဲန့ၣ်န့ၣ်နီၤ တုၤလၢအဝဲသ့ၣ်တဲဒၣ်ဝံၤလီၤဒုန့ၣ်နီၤ ဖုသးပှၢ်န့ၣ်နီၤ, ဖုသးပှၢ်လၢဟဲဒၢးလ့ၣ်ကသ့ၣ်တၢ်န့ၣ်နီၤ အဝဲမၤကဲထီၣ်က့ၤဝဲဒၣ် ကစီၤပၤပျဲၢ်သ့ၣ်တဖၣ်န့ၣ်လၢ အဝဲဒၣ်ပှၤကညီဟ့ၣ်ဒုးကဲထီၣ်က့ၤဒၣ်လၢပှၤကညီ, ဒီးဖဲန့ၣ်န့ၣ်နီၤ ကစီၤပၤပျဲၢ်သ့ၣ်တဖၣ်န့ၣ်နီၤ နီၣ်လီၤက့ၤအသးလီၤ ကဲထီၣ်ဘၣ်က့ၤလၢပှၤကညီလီၤဒုန့ၣ်နီၤ, အါ တၢ်အံၤကိးညါလၢဖဲက့ၤကဲထီၣ်ဘၣ်က့ၤပှၤကညီမး, ပမ့ၢ်တကဲထီၣ်ဘၣ်က့ၤပှၤကညီဘၣ်ဒု ပမ့ၢ်ကဲလၢ ကစီၤပၤ ပမ့ၢ်ကဲလၢယံၤကဲဒုတကဲထီၣ်ဘၣ်နီၤဒၣ်နီၤ. ဒီးဖဲန့ၣ်န့ၣ်နီၤ နီၢ်တၢ်ကပီၤန့ၣ်နီၤ အဝဲအီထံတကိၢ်န့ၣ် တလၢၤဘၣ်လီၤ ဟ့ၣ်ဒုးအီၣ်မိၢ်ပၢ်ဝံၤန့ၣ်နီၤ အဝဲဟ့ၣ်လီၤဒၣ်က့ၤဝဲဒၣ်ကစီၤပၤပျဲၢ်သ့ၣ်တဖၣ်န့ၣ်, အံၤန့ၣ်နီၤ ထံတကိၢ်အံၤန့ၣ်နီၤ က့ၤကၠီၤန့ၢ်က့ၤနသုကစၢ်စီၤပၤန့ၣ်နီၤ က့ၤဟ့ၣ်ဒုးအီၤလၢထံကိၢ်ထံတကိၢ်အံၤ မ့ၢ်ထံတၢ်မူလီၤနီၤ. ထံတကိၢ်န့ၣ် ကြၢးလၢနသုကစၢ်စီၤပၤအီဝဲဒၣ်မး ခီဖျိလၢအကဲကစၢ်စီၤပၤအဃိန့ၣ် ကြၢးလၢအီဝဲထံတၢ်မူတကိၢ်ဒီးကမူဝဲဒၣ်လီၤထူလီၤယိာ်နီၤ. ခီဖျိလၢအကဲကစီၤပၤန့ၣ် ပကဘၣ်ပၢတၢ်ပြးတၢ်န့ၣ် ကြၢးလၢအီဝဲဒၣ်ထံတကိၢ်လီၤနီၤ. အဃိသတးန့ၣ်နီၤ နသုက့ၤကၠီၤန့ၢ်က့ၤထံတကိၢ်အံၤနီၤ က့ၤဟ့ၣ်ဒုးအီနသုကစၢ်စီၤပၤန့ၣ် ဒီးဖဲန့ၣ်န့ၣ်နီၤ မုၢ်ဃါမုၢ်န့ၣ်ဒီး အဝဲဖီၣ်ဟုလီၤအမိၢ်ပၢ်ဝံၤဒီး စံးဘျုးစံးဖှိၣ်အမိၢ်ပၢ်ဝံၤန့ၣ်နီၤ တဲဒၣ်ဒီးကစၢ်စီၤပၤပျဲၢ်မနုၤဝံၤလၢၤဘျီဒီး ပကတဲ ဒၢးလီၤပီၤဝဲဒၣ်ဖုသးပှၢ်တၢ်န့ၣ် လ့ၣ်ကသ့ၣ်ခံလၢဒီးက့ၤထီၣ်ယူၤက့ၤဝဲဒၣ်လၢမူခိၣ်လၢ ဝၣ်ဘးခီလၢလါပူၤန့ၣ်နီၤ. ဒီးဖဲန့ၣ်န့ၣ်နီၤ မ့မ့ၢ်ပကတဲမုၢ်ဃါမုၢ်နီၢ်တၢ်ကပီၤန့ၣ်ဒီး က့ၤပိာ်က့ၤဝဲဒၣ်ဖုတၢ်န့ၣ် ခံဒၢးလီၤလ့ၣ်ကသ့ၣ်လီၤက့ၤထံၣ်လီၤက့ၤဝဲဒၣ်ဒီးအမိၢ်ပၢ်လၢဝၣ်ဘးခီလၢန့ၣ်တပၤနီၤ. မ့မ့ၢ်လၢအမိၢ်ပၢ်လၢဟီၣ်ခိၣ်တကပၤဒီး အိၣ်သယုၢ်သညိက့ၤဝဲဒၣ်ဒီး သ့ၣ်နီၣ်ဘၣ်ဝဲဒၣ်အဖိမုၣ် မုၢ်ဃါမုၢ်နီၢ်တၢ်ကပီၤန့ၣ်နီၤ. ဒီးမ့မ့ၢ်လၢကစီၤပၤအပျဲၢ်တဖၣ်န့ၣ်ဟီဒုဒီး ပကတဲ ကၠီၤလီၤဝဲဒၣ်ဒီး အထံကိးလၢနီၢ်တၢ်ကပီၤဟ့ၣ်လီၤဝဲသ့ၣ်ဒီးက့ၤဝဲဒၣ်လၢ ကစီၤပၤအိၣ်န့ၣ်နီၤ. တုၤလၢက့ၤတုၤလၢကစီၤပၤအိၣ်ဘျီဒုန့ၣ်ယါနီၤ ဖဲယါန့ၣ်န့ၣ်နီၤ ကစီၤပၤန့ၣ်နီၤ အဝဲဒၣ်န့ၣ် အပျဲၢ်က့ၤဟ့ၣ်အီၤ, ကစၢ်စီၤပၤဧၢနီၤ, ဝဲဒၣ်ဒုးပလဲၤမၤမူဒါတလၢပှဲၤဘၣ်နီၤ, ဘၣ်မနုၤဃိလဲၣ်, အဝဲတၢ်ဖုပှၢ်လၢဟဲလီၤဒၢးလ့ၣ်ကသ့ၣ်အံၤန့ၣ်ဒုး အတၢ်စိတၢ်ကမီၤဆူၣ်မးနီၤ, ပတြီဆၢအီၤတန့ၢ်ဘၣ်နီၤ, ဒ်သိးနသု ဒ်သိးနဟ့ၣ်လီၤပှၤတၢ်ကလုၢ်န့ၣ်နီၤ. ခဲန့ၣ်ဒုးမုၢ်ဃါမုၢ်နီၢ်တၢ်ကပီၤဒုး အက့ၤပိာ်က့ၤဖုသးပှၢ်တဂၤန့ၣ်ခံလံနီၤ, ခီဖျိလၢဖုသးပှၢ်တဂၤန့ၣ် ဟဲလီၤကိးအီၤန့ၣ်နီၤ, အဝဲက့ၤပိာ်က့ၤဝဲခံလံနီၤ. ဒီးကစီၤပၤန့ၣ်နီၤ တုၤလၢအပျဲၢ်န့ၣ် က့ၤဟ့ၣ်လီၤဝဲဒၣ်ထံတကိးဘျီဒုန့ၣ် အပျဲၢ်တဲဘၣ်အီၤနီၤ, ကစၢ်စီၤပၤဧၢနီၤ, ထံတကိးအံၤဒုး အဝဲဒၣ် နီၢ်တၢ်ကပီၤမၢဟဲက့ၤဟ့ၣ်လီၤနၤမးနီၤ, မုၢ်ဃါမုၢ်နီၢ်တၢ်ကပီၤတဲဝဲဒၣ်လၢထံတကိးအံၤန့ၣ်နီၤ ကြၢးလၢနဘၣ်အီလီၤနီၤ, ထံတကိးန့ၣ် မ့ၢ်ထံမူလီၤနီၤ, ပှၤလၢအအီထံမူတဂၤအံၤန့ၣ်နီၤ တသံဘၣ်ဘၣ်နီၤ, အကမူလီၤထူလီၤယိာ်လီၤနီၤ. ဒီးဖဲန့ၣ်ဒီး ပကတဲကစီၤပၤန့ၣ် တအီဘၣ်နီၤ, အဝဲတအီထံတကိးန့ၣ်ဘၣ်. ဘျီန့ၣ်န့ၣ် အဝဲလဲၤဝဲဒၣ်လၢ နီၢ်တၢ်ကပီၤအမိၢ်ပၢ်အိၣ်န့ၣ်နီၤ. အဝဲတဲန့ၢ်နီၢ်တၢ်ကပီၤအမိၢ်ပၢ်န့ၣ်နီၤ, ထံတကိးလၢနဖိမုၣ်ဟ့ၣ်လီၤယၤန့ၣ်နီၤ ယတအီဘၣ်နီၤ, တၢ်လၢပကဲလီၤပှၤကညီတစိၤတဃၣ်ညါဒီး ပတပူၤဒီးတၢ်သံဘၣ်နီၤ. ပဖဲလီၢ်လီၢ်န့ၣ် မုၢ်ကအိၣ်တနံၤန့ၣ် ပကဘၣ်က့ၤဆူဟီၣ်ခိၣ်ကိးဂၤဒီး ပကဘၣ်သံလီၤနီၤ. အဃိသတးန့ၣ်နီၤ ထံတကိးလၢနဖိမုၣ်နီၢ်တၢ်ကပီၤဟ့ၣ်ယၤဒီး ယတအီဘၣ်နီၤ. ဒီးဖဲန့ၣ်ဒီး ပကတဲဒီးကစီၤပၤန့ၣ် ပာ်တီၢ်က့ၤဝဲဒၣ်ထံတကိးလၢနီၢ်တၢ်ကပီၤအမိၢ်ပၢ်အိၣ်န့ၣ်ဘျီဒုန့ၣ်ဧါနီၤ. ကစီၤပၤန့ၣ်ဒီး က့ၤက့ၤဝဲဒၣ်လၢအထံအကီၢ်လီၤဒီးက့ၤ ပၢက့ၤပြးက့ၤဝဲဒၣ်လၢအထံအကီၢ်န့ၣ်နီၤ. မ့မ့ၢ်လၢနီၢ်တၢ်ကပီၤအမိၢ်ဒီးအပၢ်ခံဂၤဒီး အိၣ်က့ၤဝဲဒၣ်သယုၢ်သညိဒီးသ့ၣ်နီၣ်ဘၣ်က့ၤဝဲဒၣ်အဖိမုၣ်န့ၣ်နီၤ. ဒီးပကတဲဒီး တၢ်တဲပူတယုၢ်ဒီးကတၢၢ်က့ၤဝဲဒၣ်ဖဲန့ၣ်လီၤနီၤ. ဒီးဒီပုၢ်ဒီဝဲၢ်သ့ၣ်တဖၣ်နီၤ, ဒီးလၢယတၢ်တဲပူတယုၢ်မ့ၢ်တလဲၤတၢ်ဘျ့ဘျ့ဆှီဆှီဘၣ်သနာ်က့ဒီး ယနာ်လၢသုကနၢ်ပၢၢ်စၢၤယၤနီၤ. မ်သုကမၤန့ၢ်အီၣ်ကဲပဒုၣ်ပဒါအိၣ်ဆူၣ်အိၣ်ချ့ကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုး.